ကဲ ဟါလၢအဂ့ၤ ဂီၤလၢအဂ့ၤ ဒီပုၢ်ဝဲၢ်မုၢ်ဂၢ်ဖါတံၢ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲး, တဟါအံၤဒုးဒီး ဖဲတိၢ်လီၤကဒါဒီးပသးလံနီၤ. တဟါအံၤဒုး ခဲတဲနဲၣ်ကဒါက့ၤဒီး ဘၣ်ဃးတၢ်တဲလၢအပျၢၤဖိဒီးလၢအသီတဖျၢၣ်ဒီး တၢ်တဲဖိတဖျၢၣ်ဒုးဒီး အဝဲကဲဝဲဒၣ်ဖုယသ့လၢဟံးလုၢ်ကွၢ်ဒၣ် ဂုၢ်မုၢ်န့ၣ်သုနီၤ. အဃိန့ၣ်တခီဒီး တၢ်တဲဖိတဖျၢၣ်ဒုး ပဒိကနၣ်သကိးဝဲထံ မုာ်မ့ၢ်ဂ့ၤ တမုာ်မ့ၢ်ဂ့ၤဒုးနီၤ. ခဲအံၤဒီး ပကလဲၤညီလၢတၢ်တဲဖိတဖျၢၣ်လီၤနီၤ. တၢ်တဲဝဲဒၣ်ဒုးလၢညါလၢပျၢၤန့ၣ်က့လီၤနီၤ. ဖဲန့ၣ်ဆၢကတီၢ်န့ၣ်ဒုးဒီး တၢ်တဲအဖိန့ၣ် ဘၣ်ဒီးတၢ်သူတၢ်ပှီၤဒီး ကအိၣ်ဝဲဒၣ်အါအါဂီၢ်ဂီၢ်လီၤ. ဘၣ်မနုၤအဃိလဲၣ်န့ၣ် ပှၤအါတက့ၢ်န့ၣ် ပှၤမၤတၢ်န့ၣ် အဝဲသူပှီၤဝဲဒၣ်ဂ့ၤမးနီၤ. ဒီးမ့မ့ၢ်လၢတၢ်တဲဝဲဒၣ် ပှၢ်လၢ်ကျါအိၣ်ဝဲဒၣ်တပှၢ်က့နီၤ. ပှၢ်လၢ်ကျါတပှၢ်န့ၣ်တခီဒုးဒီး ဖုယသ့န့ၣ်ဒုးဒီး အဝဲဒုး အဝဲလဲၤအိၣ်ဝဲဖဲပှၢ်လၢ်ကျါတပှၢ်န့ၣ်အပူၤလီၤ. လဲၤတ့ထီၣ်ဝဲဒၣ်သရိာ်ဖိန့ၣ်နီၤ. ဒီးတကးဒံးဘၣ်န့ၣ်ဒုးဒီး အဝဲလဲၤအိၣ်ဝဲဒၣ်န့ၣ် ဒ်သိးအဝဲလဲၤစံးတယါန့ၣ်သုနီၤ. လဲၤအိၣ်ဝဲဒၣ်ယံာ်ထီၣ်ယံာ်ထီၣ် နံၣ်အါဒီးလါအါထီၣ်ရုရုလီၤနၤ. ဒီးဖုယသ့န့ၣ်အီၤဒီး အသးအီၤဒီးကပှၤထီၣ်တကဲးကဲးလီၤ. ဒီးတကးဒံးဘၣ်န့ၣ်ဒီး တၢ်တဲဒၣ်ဖုယသ့န့ၣ်ဒုးဒီး အဝဲလဲၤစံးတယါဖဲပှၢ်တပှၢ်န့ၣ် တုၤမ့ၢ်လၢအဝဲကူထီၣ်အါထီၣ်ဝဲဒၣ်ယသဲးအဝဲ ဒ်သိး အသးအိၣ်ဂ့ၤလၢတၢ်ဘူၣ်တၢ်ဘါတဘျီဃီလီၤဒုးဒီး အဝဲန့ၣ်တက့ၤအိၣ်ဝဲဒၣ်လၢဒူပူၤသဝီပူၤက့ဘၣ်နီၤ. အိၣ်ဝဲဖဲပှၢ်တပှၢ်န့ၣ် အိၣ်ကၠိဝဲဒၣ်တနံၣ်ဝံၤတနံၣ် တလါဝံၤတလါတၢ်န့ၣ် လဲၤပူၤကွံာ်နၤတနံၣ်ဘၣ်တနံၣ်က့လီၤနၤ. ဒီးတုၤမ့ၢ်လၢဖုယသ့န့ၣ်ဒုးဒီး အဝဲအိၣ်စံးတယါဖဲပှၢ်အိၣ်န့ၣ် အနံၣ်လါအါယံာ်လီၤဒုး ဖဲလီၤဒုးဒီး တၢ်တဲအဖိန့ၣ်ဒုး ဖုယသ့န့ၣ်ဒုး ဘၣ်ဒီးဒုး ကအိၣ်ဝဲဒၣ်လီၤအစိကမီၤဖးဒိၣ်ယံာ်လီၤနီၤ. အိၣ်ဝဲဒၣ်လီၤအစိကမီၤဖးဒိၣ်တကးဘၣ် ဒ်သိးအိၣ်ဝဲဒၣ်လီၤအတကိန့ၣ်သုနီၤ. ဒီးဖဲန့ၣ်လီၤဒုးဒီး ဖုယသ့န့ၣ်ဒုး အဝဲဒုး လီၤအကျီအကျါတၢ်လဲၣ်န့ၣ်ဒုးဒီး အဝဲဒုးဒ်သိး အတၢ်ဂ့ၤတၢ်ဘၣ်သ့ၣ်မနုၤဒုးဒီး အဝဲန့ၢ်ဝဲဒၣ်လံ. အိၣ်ဝဲဖဲပှၢ်တပှၢ်န့ၣ် ပဝဲစံးဝဲဒၣ်တယါန့ၣ် တၢ်ခဲလၢာ်န့ၣ်ဒုးဒီး အဝဲမၤလိထီၣ်ဝဲမၤကဲထီၣ်ဝဲဒၣ်ဒီးသ့ဒီးက့လီၤနီၤ. ဒီးတၢ်န့ၣ်ဒုးဒီး အဝဲဒုးအိၣ်ဒီးဝဲဒၣ်ဖဲန့ၣ်ဆၢကတီၢ်န့ၣ်သုနီၤ. တၢ်ဘၣ်မနုၤအဃိလဲၣ် ဖုယသ့န့ၣ်ဒုးဒီး အဝဲအိၣ်ဝဲဖဲပှၢ်တပှၢ်န့ၣ်ပူၤန့ၣ်ဒုး တၢ်တဲအဖိန့ၣ်ဒုး အဝဲဒုး တအီၣ်မ့ၤအီထံကြီကြီဘၣ်. အဝဲအါတက့ၢ်လၢအီၣ်တၢ်သူတၢ်သၣ် အီထံဖိနိဖိလီၤနီၤ. အဝဲအီၣ်ကးဝဲဒၣ်ဖုဖဲလၢတၢ်သူတၢ်သၣ်လီၤ. ဆၢကတီၢ်မ့ၢ်ဘၣ်န့ၣ်ဒုး အဝဲဟးဃုအဝဲတၢ်သူတၢ်သၣ်နီၤ. အီၣ်ဝဲဒၣ်တၢ်သူတၢ်သၣ်န့ၣ် အိၣ်ဝဲဒၣ်အနံၣ်လါပှဲၤပှဲၤန့ၣ်ဒုး အီၣ်တုၤလၢတၢ်သူတၢ်သၣ်န့ၣ်လီၤဒုး ဘၣ်ဒီးဒုး အတၢ်ကကဲသးန့ၢ်အီၤဒ်သိးပှၤအီၣ်မ့ၤယ့ၢ်လီၤနၤဧၢ. ဒီးဖဲန့ၣ်လီၤဒုးဒီး အဝဲဒုးအိၣ်ဝဲဒၣ်ယံာ်ထီၣ်ယံာ်ထီၣ်ဒီးတဘျီဒုး တၢ်တဘျီန့ၣ်ဒုး အဝဲဒုးဒ်သိး မ့ၢ်ဂ့ၤထဲလီၤဒုး ပာ်ထီၣ်ဝဲဒၣ် ဒ်သိးပာ်ထီၣ်မ့ၤခိၣ်န့ၣ်သုနီၤ. ပာ်ထီၣ်ဝဲဒၣ်လၢတၢ်သူတၢ်သၣ်လီၤနီၤ. ပာ်ထီၣ်ဝဲဝံၤလီၤဒုးဒီး အဝဲအီၣ်ဝဲဒၣ်ဒ်သိးပှၤအီၣ်စိန့ၣ်သု အီၣ်ဝဲဝံၤတဘျီဒုး တဘျီဒုး အဝဲပာ်လီၤသးန့ၣ် ကလဲၤဃုအီၣ်ဝဲဒၣ်တၢ်သူတၢ်သၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်ညီနုၢ်န့ၣ်ဒုး အဝဲအီၣ်ဝဲဒၣ်တၢ်သူတၢ်သၣ်အဃိန့ၣ်ဒုး တၢ်တဘျီန့ၣ်ဒုးဒီး အဝဲလဲၤဝဲဒၣ်န့ၣ်နၤ လဲၤဃုအီၣ်ဝဲတၢ်သူတၢ်သၣ်န့ၣ်နီၤ. လဲၤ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 လီၤဒုးဒီး တၢ်သူတၢ်သၣ်ဒုးန့ၣ် အီၣ်ဝဲဒၣ်တခါတကဲးတမျိုးတကဲးန့ၣ် လၢအဝဲအီၣ်ညီနုၢ်ဝဲတၢ်သူတၢ်သၣ်န့ၣ်က့လီၤနၤ. ဒီးဖဲန့ၣ်လီၤဒုးဒီး တၢ်တဲအပိၢ်န့ၣ်ဒုးဒီး အဝဲဒုး လဲၤလဲၤလဲၤလီၤဒုးဒီး တၢ်န့ၣ်တိၢ်ဒီးဝဲဒၣ်လၢဒ်သိး တၢ်ပျီဖိတကဲးနီၤ. တၢ်ပျီဖိတကဲးလီၤဒုးဒီး အဝဲကွၢ်ကၠိဃီၤဝဲဒၣ်လၢတၢ်ပျီန့ၣ် အဝဲထံၣ်ဝဲဒၣ်လၢဂုၢ်တဘိနၤ. ထံၣ်ဝဲဒၣ်လၢဂုၢ်တဘိတဘျီဒုး ဖဲလီၤဒုးဒီး အဝဲဆိကမိၣ်ဒီး တၢ်အံၤဒုးဒီး ယဟဲကိးဘျီကိးဘျီဒ်သိးဟးဃုအီၣ်တၢ်သူတၢ်သၣ်န့ၣ်သုနီၤ. ဒီးယတထံၣ်ဂုၢ်တဘိနီတဘျီဘျီ, ယဟဲတၢ်တဘျီဒီး ယထံၣ်ဒီးလၢဂုၢ်တဘိအံၤ မ့ၢ်တၢ်အံၤဒုးဒီး အဝဲကဲမနုၤလဲၣ်နီၤ. ဒီးဖဲန့ၣ်လီၤဒုးဒီး တၢ်ဖုယသ့န့ၣ်ဒုး အိၣ်ဝဲဒၣ်လီၤအတကိယ့ၣ်နီၤ. အိၣ်ဝဲဒၣ်အတကိစိကမီၤဒိၣ်အဃိန့ၣ်ဒုးဒီး ဒ်သိးအဝဲဒုး ဒ်သိးပယီၤဖိတဲဒၣ် အဝဲမ့ၢ်အယိာ်ဝဲဒၣ်လၢ ကကွၢ်တၢ်တခါန့ၣ်ဒုး အစိကမီၤန့ၣ် ဟဲနဲၣ်ဖျါထီၣ်ဝဲန့ၣ်သုနီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲဒုး ကွၢ်ဃီၤဝဲဒၣ်ဂုၢ်တဘိန့ၣ်နီၤ. အဝဲကွၢ်ဝဲဒၣ်ဂုၢ်တဘိန့ၣ် မ့ၢ်ဂုၢ်အၢဂုၢ်ဂ့ၤဧါနၤ. တဘျီန့ၣ်ဒုးဒီး အဝဲကွၢ်လီၤဒုးဒီးလၢအတၢ်စိတၢ်ကမီၤအပူၤလၢအတကိပူၤန့ၣ်သုနီၤ. တဘျီဒုးဒီး အဝဲထံၣ်ဝဲဒၣ်န့ၣ် ထံၣ်ဒၣ်ဂုၢ်တဘိန့ၣ်နီၤ အကဲဝဲဒၣ်အပၢ်န့ၣ်ဒုးဒီး မ့ၢ်ဒၣ်ပှၤကညီနီၤ. မ့မ့ၢ်လၢအမိၢ်တခီဒုး မ့ၢ်ဒၣ်ဂုၢ်မုၢ်က့လီၤ. ဒီးဖဲန့ၣ်လီၤဒုးဒီး အဝဲဒုးထံၣ်ဒ်သိးအဝဲထံၣ်ဝဲဒၣ်လၢအပူၤကွံာ် ပှၤမိၢ်ဝၤပၢ်ခံဂၤန့ၣ်သုနီၤ. ပှၤမိၢ်ဝၤပၢ်ခံဂၤန့ၣ်တခီဒုးဒီး အဝဲဒုး မ့မ့ၢ်လၢအပၢ်န့ၣ်ဒုးဒီး အဝဲမ့ၢ်ပှၤမၤအီၣ်စ့ဖိတဂၤလီၤနီၤ. မ့မ့ၢ်လၢအဂုၢ်မုၢ်တဘိန့ၣ်တခီဒုး တၢ်တဲအပိၢ်န့ၣ် အဝဲ အိၣ်ဝဲဒၣ်လၢပှၤကညီဂိာ်န့ၣ်သုနီၤ, အဝဲ ဒ်သိးပှၤကူပှၤကညီလီၤ. ဒီးဖဲန့ၣ်လီၤဒုဒီး အဝဲဒုးအဲၣ်ဘၣ်လိာ်သးဝဲဒၣ်လီၤ. ပှၤမၤအီစ့ဖိတဂၤန့ၣ်တဘျီဒုဒီး ဖဲလီၤဒုးအဝဲသ့ၣ်ခံဂၤန့ၣ်ဒုး အဲၣ်လိာ်သးပီလိာ်သးယါနီၤ, အဲၣ်လိာ်သးပီသး မ့မ့ၢ်ပှၤမၤအီစ့ဖိတဂၤန့ၣ်တခီဒုး တသ့ၣ်ညါဝဲဒၣ်လၢအမါန့ၣ်ဂုၢ်ဘၣ်. ဒီးတၢ်တဘျီန့ၣ်ဒုဒီး အဝဲလဲၤဝဲဒၣ်လၢအစ့ပူၤန့ၣ်နီၤ, လဲၤဝဲဒၣ်လၢအစ့ပူၤတဘျီဃီလီၤဒုဒီး ဖဲလီၤဒုဒီး အဝဲဒုး ဒ်သိးအဂုၢ်န့ၣ်သုနီၤ, ဂုၢ်မုၢ်တဘိန့ၣ် အဝဲလိၣ်ကဲထီၣ်သးလၢဂုၢ်န့ၣ် အမါလီၤနီၤ. သနာ်က့တသ့ၣ်ညါဝဲဒၣ်လၢအမါဘၣ်. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲထံၣ်ဝဲဒၣ်ဂုၢ်တဘိန့ၣ် ဟဲဝဲဒၣ်လၢအလီၢ်ခံဒီးတၢ်ဖျးဝဲဒၣ်အခီၣ်န့ၣ်နီၤ. ဖျးဝဲဒၣ်ပှၤမၤအီစ့ဖိတဂၤန့ၣ် ခီၣ်တဘျီဃီ ဖဲန့ၣ်လီၤဒုဒီး ပှၤမၤအီစ့ဖိတဂၤန့ၣ် သးပှ့ၢ်ထီၣ်လီၤဒုဒီး အဝဲတီလီၤဝဲဒၣ်လီၤပိာ်တူန့ၣ် တၢ်အုၣ်လီၤနီၤ, တီလီၤဝဲဒၣ်လီၤပိာ်တူ တီအုၣ်ဘျီဒု ဖဲလီၤဒုဒီး အမါန့ၣ်ဒုး လိၣ်ကဲထီၣ်က့ၤဝဲသးလၢပှၤကညီန့ၣ်နီၤ, လိၣ်ကဲထီၣ်က့ၤသးလၢပှၤကညီလီၤဒုဒီး ဖဲလီၤဒုဒီး အဝဲကွၢ်ဒၣ်လၢအမါလီၤမးနီၤ, ကွၢ်ဝဲဒၣ်အမါဘျီဒု ဖဲလီၤဒုဒီး အဝဲဆိကမိၣ်ဒၣ် အၢ ယမါဒုးကဲဒၣ်ဂုၢ်လီၤ. သနာ်က့ဖဲလီၤဒုဒီး အဝဲဒုး တၢ်တဲအပိၢ်န့ၣ်ဒုး အဝဲကျီသံဝဲဒၣ်အမါယလီၤနီၤ, ကျီသံဝဲဒၣ်အမါ သနာ်က့အမါန့ၣ်ဒုးဒီး ဖဲန့ၣ်ဆၢကတီၢ်န့ၣ် အဝဲဒၢယလီၤနၤဧၢ, အဒၢန့ၣ်ဒုးဒီး ဖဲလီၤဒုးဒီး အဝဲဒုးကျီဝဲဆၢကတီၢ်န့ၣ်ဒုး အတၢ်န့ၣ်ဒုး သံသနာ်က့န့ၣ်ဒုး မ့မ့ၢ်လၢအဒၢတဒၢန့ၣ်ဒုး အတၢ်န့ၣ်ကဲထီၣ်ဝဲဒၣ်ဂုၢ်ဒီဒူၣ်လီၤနီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢအဝၤတခီဒုးဒီး တုၤမ့ၢ်လၢအဝဲကျီသံအမါဝံၤလီၤဒုး အတၢ်အမါဒုးအိၣ်လီၤစုၣ်အသးနီၤ, မၤကဲဂုၢ်န့ၣ်, ဒီးအမါန့ၣ်ဖျးလီၤဒုးဒီး ဖဲလီၤဒုးဒီး အဝဲညါကဲဂုၢ်စုၣ်ထီၣ်လီၤဒုးဒီး ကစၢ်သံဝဲယဲန့ၣ်နီၤ. ဒီးဖဲန့ၣ်လီၤဒုး တုၤမ့ၢ်လၢအဖိတဂၤန့ၣ်ဒုးဒီး အဝဲဒုး ဂုၢ်တဘိန့ၣ်သုနီၤ, ဂုၢ်ဖိတဘိန့ၣ်ဒုး အဝဲအိၣ်ဝဲဒၣ်လၢသ့ၣ်ကဟုလၢ်န့ၣ်, အိၣ်ဝဲဒၣ်သ့ၣ်ကဟုလၢ်လီၤဒီး ဖဲန့ၣ်လီၤဒုး ဖုယ့ၤသ့းန့ၣ်ဒုး အဝဲဒုး ဒ်သိးအဝဲထံၣ်တမှံဝဲဒၣ်သ့ၣ်တဖၣ်န့ၣ်သုနီၤ, တၢ်ကဲထီၣ်သးသ့ၣ်တဖၣ်န့ၣ် တၢ်အိၣ်လီၤတကိလီၤဒုးဒီး အဝဲဒုးဒ်သိး ထံၣ်ကၠိပာ်ဖျါဝဲယလီၤနၤဧၢ. ဒီးဖဲန့ၣ်ဒုး တၢ်တဲအပိၢ်န့ၣ်ဒုး မ့မ့ၢ်လၢဂုၢ်မုၢ်တဘိ ဂုၢ်ဖိတဘိန့ၣ်သုနီၤ, ဂုၢ်မုၢ်ဖိတဘိန့ၣ်ဒုး ဘျီဒုးဒီး ဖုယ့ၤသ့းန့ၣ်ဒုးဒီးကွၢ် တၢ်ဒုးဒီး အပၢ်ဒုးမ့ၢ်ပှၤကူပှၤကညီလီၤနီၤ. သနာ်က့တခီ မ့မ့ၢ်လၢအမိၢ်တခီဒုး ကဲဝဲဒၣ်ဂုၢ်လီၤ. အဃိန့ၣ်ဒုးဒီး ဂုၢ်ဖိတဘိဒုး မ့ၢ်လီၤသူၣ်ကညီၤလီၤသးကညီၤဒိၣ်မး အတၢ်အိၣ်မူအသကဲးပဝးဒုး, အဃိန့ၣ်ဒုးဒီး ယကမၤကဲထီၣ်ညီဝဲဒၣ်လၢ ပှၤဖိသၣ်ဖိမုၣ်တဂၤလီၤနီၤ. ဒီးဖဲန့ၣ်လီၤဒုးဒီး တုၤမ့ၢ်လၢဖုယ့ၤသ့းန့ၣ် အဝဲဆိကမိၣ်ထီၣ်ဝဲဒၣ်ဒ်န့ၣ်ဝံၤတဘျီဃီလီၤဒုး တၢ်တဲအပိၢ်န့ၣ်ဒုးဒီး အဝဲအိၣ်ဒၣ်ဒီးအတကိန့ၣ်နီၤ, အိၣ်ဝဲဒၣ်လၢအစိကမီၤဒိၣ်မၤကဲထီၣ်ဒၣ်ဒီးသ့အဃိန့ၣ်ဒုးဒီး ဖဲလီၤဒုးဒီး အဝဲအူဝဲဒၣ်ဒ်သိးဂုၢ်တဘိန့ၣ်သုနီၤ, အူဝဲဒၣ်ဂုၢ်တဘိတဘျီဒုးဒီး ဒ်သိးအူလီၤဝဲဒၣ်လီၤတၢ်စိတၢ်ကမီၤန့ၣ်သုနီၤ. ဒီးဖဲလီၤဒုးဒီးဂုၢ်တဘိန့ၣ်ဒုး အဝဲကဲထီၣ်လၢပှၤဖိသၣ်ဖိတဂၤယလီၤ. ဒီးကဲထီၣ်ဝဲဒၣ်လၢပှၤဖိသၣ်ဖိတဂၤန့ၣ်ဒုး အဝဲဒုးမ့ၢ်ဝဲဒၣ်လၢပိာ်မုၣ်ဖိဒီးနီၤ. သနာ်က့တခီဒုးဒီး တၢ်တဲဝဲဒၣ်ဒုး ဖိသၣ်ဖိတဂၤန့ၣ်ဒုး တုၤမ့ၢ်လၢ ဖုယ့ၤသ့းန့ၣ်ဒုးဒီး အဝဲဒ်သိး အူလီၤဝဲဒၣ်လီၤတကိလီၤဒုးဒီး တၢ်ကဲထီၣ်လၢဖိသၣ်ပိာ်မုၣ်ဖိသနာ်က့န့ၣ်ဒုးဒီး တၢ်လီၤတိၢ်လီၤဆီအိၣ်ဝဲဒၣ်တမံၤနီၤ. လၢအခိၣ်လိၤန့ၣ်ဒုးဒီး အဝဲကဲဝဲဒၣ်ဂုၢ်အိၣ်ဝဲဒၣ်ဒီဒူၣ်နီၤ, ဖိသၣ်ပိာ်မုၣ်ဖိတဂၤန့ၣ် အခိၣ်လိၤန့ၣ်. သနာ်က့တခီဒုး မ့မ့ၢ်လၢအမိၢ်ပှၢ်တခီဒုး ကဲဝဲဒၣ်ပှၤကူပှၤကညီဒ်သိးပှၤမုၢ်ဆ့ၣ်မုၢ်ဂီၤက့လီၤနီၤ. ဒီးဖဲလီၤဒုးဒီး ဖုယ့ၤသ့းန့ၣ်ဒုးဒီး အဝဲဟဲက့ၤကၠီကွၢ်ကိးလုၢ်ဖိအံၤဝဲန့ၣ်နီၤ. ဟဲက့ၤကွၢ်ဝဲဒၣ်န့ၣ်နီၤ, ဟဲက့ၤကွၢ်လီၤဒုးဒီး ဖဲလီၤဒုးဒီး အဝဲဒုးအီၣ်ဝဲတၢ်သူတၢ်သၣ်န့ၣ်နီၤ. ဒီးတၢ်န့ၣ်ဒုးကွၢ်ဝဲဒၣ်နံၤနံၤဒိၣ်ထီၣ်ကဲ နၤဒိၣ်ထီၣ်ကဲလီၤနီၤ. ကွၢ်ဝဲဒၣ်နံၤလါယံာ်လီၤဒုးဒီး ဖဲလီၤဒုး ဖိသၣ်ပိာ်မုၣ်ဖိန့ၣ်ဒုး အတၢ်ဒိၣ်ထီၣ်န့ၢ်အီၤစဲးဖိစဲးဖိလီၤဒုး တုၤဒၣ်လဲာ်လၢအဝဲတၢ်ဟးဃုအီၣ်ယူၤက့ၤအီၤတၢ်သူတၢ်သၣ်သ့န့ၣ်နီၤ. ဒီးဖဲန့ၣ်လီၤဒုးဒီး မ့မ့ၢ်ဖိသၣ်မုၣ်န့ၣ်ဒုး အဝဲဟးဃုအီၣ်တၢ်သူတၢ်သၣ်န့ၣ်လီၤဒုး သ့ၣ်ညါတၢ်နီၤ တၢ်ဖိသၣ်ဖိကအိၣ်ဖဲ 7 နံၣ် 8 နံၣ် နံၣ် 10 အီၤဒုး ဟးတခွ့ထီၣ်တခွ့လီၤမုၢ်က့နၤဧၢ, ထီၣ်လၢသ့ၣ်ခံဂၤ ထီၣ်လၢခိၣ်ဂၤတခွ့ထီၣ်တခွ့လီၤမုၢ်က့လီၤ. ဒီးဖဲန့ၣ်ဆၢကတီၢ်လီၤဒီး မ့မ့ၢ်လၢဖုယ့ၤသ့းန့ၣ်ဒုး အဝဲထံၣ်ဝဲဒၣ် ဒ်သိးအဖိမုၣ်တဂၤန့ၣ်သုနီၤ, ထံၣ်ဝဲဒၣ်တၢ်ဒ်သိးစံၣ်ထီၣ်စံၣ်လီၤဝဲဒၣ်သ့ၣ်ခံ စံၣ်ထီၣ်အိၣ်လၢသ့ၣ်ခံသ့ၣ်မနုၤန့ၣ် တဘျီဒုးဒီး အဝဲတဲဝဲဒၣ်န့ၣ် တဲဒၣ်အံၤဒုးဒီး နမ့ၢ်နီၢ်ပိာ်မုၣ်ဖိနီၤ, အဃိန့ၣ်ဒုးဒီး မ့ၢ်သ့ၣ်န့ၣ်ဒုး နတလိၣ်ကြၢးအိၣ်ကဘၣ်, နကဘၣ်အိၣ်ဒ်သိးပှၤပိာ်မုၣ်ဖိလီၤ, ဒ်သိးနဘၣ်အိၣ်ယံာ်ယံာ်က့က့လီၤမးနီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢဂုၢ်မုၣ်ဖိန့ၣ်ဒုးဒီး အတၢ်ကနၣ်ကလုၢ်လီၤ. ဒီးဖဲန့ၣ်ဆၢကတီၢ်န့ၣ်ဒုးဒီး တၢ်လၢဖုယ့ၤသ့းန့ၣ်ဒုးဒီး အဝဲတၢ်ကူၣ်ဘၣ်ကူၣ်သ့အိၣ်က့ အဝဲသဲလိာ်နဲၣ်လိာ်ဝဲဒၣ် ဂုၢ်မုၢ်ဖိန့ၣ်နီၤ, လၢတၢ်ကူၣ်ဘၣ်ကူၣ်သ့လၢလံာ်ဖိလၢပှီဒီး ဒ်သိး အဝဲသိၣ်လိဝဲဒၣ်က့လီၤနီၤ. သနာ်က့တခီ မ့မ့ၢ်လၢဂုၢ်မုၢ်ဖိတခီဒီး အဝဲဒုးဆိကမိၣ်ဝဲဒၣ် တၢ်ပှၢ်တပှၢ်န့ၣ်ဟီဒုး ဒ်သိးပှၤလဲၤပှၤက့ၤဒီးအိၣ်ကီကီယံၤဘၣ်တၢ်တဲအဖိန့ၣ်ဒုး ဆၢဆၢမးပှၤလဲၤ ကအိၣ်တဒူၣ်ခံဒူၣ်ကဲလီၤမးနီၤ. ဒီးဖဲလီၤဒုးဒီး အဝဲဟးဘၣ်ဒၣ်လိၤလိၤလၢ်လၢ် ဟးဝဲဆၢကတီၢ်န့ၣ်ဒုးဒီး အဝဲတဖၢၣ်ဘၢဝဲဒၣ်အခိၣ်ဘၣ်နီၤ. ဘၣ်မနုၤအဃိလဲၣ် အခိၣ်အီၤဒီးအကဲဒၣ်ဂုၢ်ဒီဒူၣ်ညါမးနီၤ. ဒီးဖဲလီၤဒုးဒီး တဲဝဲဒၣ်ဒီး မ့မ့ၢ်လၢ တၢ်တဘျီန့ၣ်ဒီး အဖုအံၤသ့ၣ်န့ၣ် အတၢ်တဲဝဲအီၤန့ၣ် အတၢ်တဲအီၤ ဖိမုၣ်ဧၢနီၤ, နခိၣ်သၣ်ဃံန့ၣ်ဒုး အကဲဒၣ်တဒ်သိးပှၤခိၣ်သၣ်ဃံဘၣ်မး, ကဲဒၣ်အိၣ်ဝဲဒၣ်လီၤဂုၢ်အဃိန့ၣ်ဒုးဒီး ပှၤမ့ၢ်ထံၣ်ဘၣ်နၤဒုးဒီး ပှၤကဖုးသံပျီၢ်သံ, ပှၤဝံဃ့ၢ်ကလးကဟးကဘၣ်ဖုး, အဃိန့ၣ်တခီဒုးဒီး နမ့ၢ်လဲၤထီၣ်က့ၤလီၤတလိၣ်ဂ့ၤတလိၣ်ဂ့ၤန့ၣ်ဒုးဒီး ဖၢၣ်ဘၢနခိၣ်သၣ်ဃံနီၤ. ဒီးဖဲန့ၣ်လီၤဒုးဒီး အဝဲအၢၣ်လီၤဝဲဒၣ်ဖုအံၤသ့ၣ်န့ၣ် ဖၢၣ်ဘၢဝဲဒၣ်ကၠီဒီးယံာ်လီၤနၤ. သနာ်က့တခီဒုးဒီး အဝဲဒုး ဆၢကတီၢ်မ့ၢ်ဘၣ်လၢအဝဲ ဘၣ်လဲၤဃုအီၣ်တၢ်သူတၢ်သၣ်န့ၣ်ဒုးဒီး အဝဲလဲၤဝဲနီၤ. ဒီးဆၢကတီၢ်မ့ၢ်ဘၣ်လၢအဝဲဟဲက့ၤဒီးဟဲက့ၤယံာ်လီၤနၤ, အနၢ်လိၤယံာ်လီၤ အဖိသၣ်ဖိပိာ်မုၣ်န့ၣ်. ဒီးတၢ်န့ၣ်ဒုးဒီး အိၣ်ဝဲဒၣ်ဖဲပှၢ်ပူၤန့ၣ်ဒုးဒီး လီၤဖုအံၤသ့ၣ်န့ၣ်ဒုး အနံၣ်လါယံာ်ထီၣ်ယံာ်ထီၣ်တဘျီဒုးဒီး တၢ်တဘျီန့ၣ်ဒုး တၢ်တဲဒၣ်ပိာ်န့ၣ်ဒုး အဝဲသ့ၣ်အိၣ်အီၤဒုး ဘူးဝဲဒၣ်လီၤထံကျိယံာ်နီၤ, ထံကျိဒ်သိး နိၣ်ဖးလဲၢ်န့ၣ်. ဒီးဖဲလီၤဒုးဒီး တၢ်တဲဝဲဒၣ်ဒုး တၢ်တဘျီန့ၣ်အီၤဒုးဒီး ပှၤဟံၣ်ဖိဃီဖိခံဒူၣ်နၤ အဝဲဒ်သိးလဲၤဟးဝဲဒၣ်န့ၣ်, လဲၤဟးလီၤလဲၤအိၣ်ဘူးဝဲထံကျိတဘိန့ၣ် အကပၤန့ၣ်နီၤ, ထံကျိတဘိန့ၣ်အီၤဒုး ဒ်သိးနိၣ်န့ၣ်လီၤနီၤ, ဖးလဲၢ်ယံာ်လီၤနၤ, သနာ်က့အဝဲကဲထံကျိလီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢ တၢ်ဟံၣ်ဖိဃီဖိခံဒူၣ်န့ၣ်ဒုး လဲၤဟးဝဲဝံၤလီၤဒုး အိၣ်ဝဲဒၣ်လီၤဖိခွါ အိၣ်ဝဲဒၣ်လီၤဖိမုၣ်ဖိန့ၣ်သုနီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲဒုးဖိသၣ်ဖိဝဲနီၤ, ဖိသၣ်ဖိအီၤဒုး အဝဲ ဒ်သိးမိၢ်ပၢ်အိၣ်ဘူးလီၤဒုး ကွၢ်ဒၣ်တၢ်ပျီလီၤဒုးဒီး အဝဲဟးလိာ်ကွဲဝဲဒၣ်န့ၣ်. ဒီးဖဲန့ၣ်ဘျီဒုးဒီး အတၢ်န့ၣ် ဟးလိာ်ကွဲ ဟးလိာ်ကွဲ တၢ်အဝဲဟးအီၤဒုးလၢတၢ်ပျီယါနီၤ, ဖိသၣ်ဖိသၢဂၤန့ၣ်ဒုး, ဒီးအဝဲဟး ဟး ဟးလီၤဒုးဒီး အတၢ်န့ၣ်ဟးဝ့ၤဝီၤဟဲတယံာ်တဘူးဝဲဒၣ်လီၤ မိၢ်သ့ၣ်ဆ့ၣ်နီၤအိၣ်ဘှံးအလီၢ်န့ၣ်. ဒီးမ့မ့ၢ်လၢဂုၢ်မုၢ်တခီဒုး တၢ်တဲအပိာ်န့ၣ်ဒုး အဝဲဟးဃုအီၣ်ဝဲဒၣ်တၢ်သူတၢ်သၣ်အဆၢကတီၢ်န့ၣ်သုနီၤ. ဒီးနၢ်ဟူဝဲဒၣ်လၢဒ်သိးပှၤတဲတၢ်သီၣ်လီၤဒုးဒီး ဖဲလီၤဒုးဒီး အဝဲဟဲဃီၤဝဲဒၣ်လၢပှၤသၢဂၤန့ၣ်အိၣ်ယံလီၤနၤ. မ့မ့ၢ်ပှၤသၢဂၤန့ၣ်တခီဒုးဒီး ပှၤဒီသကိးသၢဂၤ ဖိသၣ်သၢဂၤန့ၣ်သုနီၤ, အဝဲထံၣ်ဝဲဒၣ်ဂုၢ်မုၢ်လီၤဒုးဒီး ဖဲလီၤဒုးဒီး အဝဲဆိကမိၣ်ဝဲဒၣ်လၢဒ်သိးပှၤဟဲ ဃုအီၣ်ဃးအီၣ်တလိၣ်လိၣ်တမံၤမံၤန့ၣ်ဧါသုနီၤ. သနာ်က့ဟီဒုးဒီး အဝဲဒုးတတဲအါတဲကါယဘၣ်နၤ. ဒီးမ့မ့ၢ်လၢဂုၢ်မုၢ်တခီဒီး အဝဲမ့ၢ်ပှၤတဂၤလၢအရ့မူရ့သကိး သ့ရ့မူရ့သကိးမုာ်န့ၣ်သုနီၤ. ဘၣ်မနုၤအဃိလဲၣ် စးထီၣ်လၢအနီၢ်ဆံးဆံးတုၤလၢအဝဲ ဒ်သိး ဟးလိာ်ကွဲဝဲကကသ့န့ၣ်ဒုး အဝဲအမူတကိးန့ၣ် တအိၣ်ဝဲဒၣ်နီတဘျီဘျီဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး အဝဲထံၣ်ဝဲဒၣ်ပှၤသၢဂၤလီၤဒုးဒီး အဝဲတဲဝဲဒၣ်န့ၣ် တဲဝဲဒၣ်သကိးမုၣ်သကိးခွါသ့ၣ် တဲဝဲဒၣ်, ဒီးသးကလိာ်ကွဲလီၤသုတဂၤယ့ၢ်မးနီၤ, မ့ၢ်သုတအဲၣ်ယၤ. ဒီးဖဲလီၤဒုးဒီး မ့မ့ၢ်လၢပှၤဒီသကိးသၢဂၤန့ၣ်အကျါန့ၣ် အိၣ်ဝဲဒၣ်လီၤပိာ်မုၣ်တဂၤလီၤ. မ့မ့ၢ်တၢ်ပိာ်မုၣ်တဂၤန့ၣ်တခီဒုးဒီး ဘၣ်ဒီးဆဲးတရဲလီၤ. အဝဲတဲဝဲဒၣ်န့ၣ်, တဲဝဲဒၣ် နအိၣ်ထံးခံဘီမုၢ်ဖဲလဲၣ် နကဲတၢ်ဝံဧါတၢ်နါတဲဝဲ, နဟဲလိာ်ကွဲလီၤပှၤတသ့ဘၣ်နီၤ. ပဝဲဒၣ်ပဒီသကိးသၢဂၤဒီး ပဂဲၤလိာ်ကွဲ ပကဘၣ်ဂဲၤဒ်သိးသိးလီၤမးနီၤ. တဲဒၣ်နၤန့ၣ် ပတသ့ၣ်ညါနထူနထံး နတမူနတကိးအိၣ်ဖဲလဲၣ် ပတကျၢၤဘၣ်တဲ, မ့ၢ်နကဲတဲမုာ်တဲပြဲၣ်တဲဝဲ, နဟဲပိာ်ထီၣ်လၢတပှီၤကျါ အဃိန့ၣ် ပဂဲၤလိာ်ကွဲအီၤနၤတဘူၣ်ဘၣ်တဲဝဲ, ဒီးက့ၤက့ၤ တလိၣ်ဟဲဂဲၤလိာ်ကွဲလီၤပှၤက့ဘၣ်နီၤ. ဒီးဖဲန့ၣ်ဘျီဒုး မ့မ့ၢ်လၢဂုၢ်မုၢ်တခီဒုးဒီး တၢ်န့ၣ်ဒုး ဒ်သိးအဝဲဃ့ဝံသးစူၤဝဲလီၤ. အဝဲတဲဒၣ်ဝံသးစူၤမးနီၤ, တၢ်ကဂဲၤလိာ်ကွဲတဂၤက့ သးဒီးတၢ်အိၣ်မူန့ၣ် ဒ်သိးသးတဂဲၤလိာ်ကွဲဘၣ်နီတဘျီဘျီယ့ၢ်ဘၣ်မး, လီၤတမူတကိးန့ၣ်ဒုး အဃိန့ၣ်တခီဒုးဒီး သးအဲၣ်ဒိးဂဲၤလိာ်ကွဲလီၤသုယ့ၢ်နီၤ. ဒီးဖဲန့ၣ်လီၤဒုးဒီး မ့မ့ၢ်လၢ တၢ်ပိာ်မုၣ်တဂၤန့ၣ်တခီဒုးဒီး အဝဲဒုး တဲဝဲဒၣ်န့ၣ် တလိၣ်ဟဲဂဲၤလီၤပှၤနီတလိၣ်လိၣ်ဘၣ်မးနီၤ, တလိၣ်ဟဲကးဘိးအါတဂ့ၤ, ပကးဘိးနၤတဘူၣ်ဘၣ်. တဘျီဒုးဒီး အဝဲဆီၣ်လီၤဃံၣ်ဝဲဒၣ်န့ၣ်နၤဧၢ. တုၤမ့ၢ်လၢအဝဲဆီၣ်လီၤဃံၣ်ဝဲဒၣ်ဂုၢ်မုၢ်တဘျီဃီလီၤဒီး အဂုၢ်မုၢ်သနာ်က့အဝဲဒီးလီၤဃံၣ်ဝဲဒၣ်န့ၣ်, ဒီးတုၤမ့ၢ်လၢအဝဲလီၤဃံၣ်တဘျီဃီလီၤဒီး ဖဲလီၤဒုးဒီး ဒ်သိးတၢ်တဲအပိာ်န့ၣ်ဒုး အဝဲအခိၣ်ဖၢၣ်လၢဖၢၣ်ဂၤဝဲဒၣ်အခိၣ်လိၤန့ၣ်သုနီၤ, ဒီးအတၢ်လီၤတဲာ်န့ၣ် အတၢ်လီၤတဲာ်ဘၣ်ဒီးတဖၢဃာ်ဝဲဒၣ်လၢကျၢၤကျၢၤဆူၣ်ဆူၣ်ယ့ၢ်ဘၣ်နၤဧၢ. ဘၣ်ဒီးဖျီဃာ်ဝဲဒၣ်ကယီဖးဝဲလီၤ. ဒီးဖဲလီၤဒုးအခိၣ်ဖၢၣ်လီၤတဲာ်လီၤဒုးဒီး ဖဲလီၤဒုးတၢ်သၢဂၤန့ၣ်ဒုး အဝဲထံၣ်ဝဲဒၣ်လၢပှၤခိၣ်သၣ်ဃံန့ၣ် ထံၣ်ဝဲဒၣ်အဂုၢ်လဲၤလဲၤနီၤ. တဘျီဒုဒီး အဝဲသၢဂၤန့ၣ်ဒုး ဖးဘၣ်သးလီၤဒီး အဝဲတဲသးန့ၣ် ဝ့ၢ်ဂုၢ်ဂုၢ်ဂုၢ်တဲဝဲ. ပှၤတဘျီန့ၣ်ဒီး အဝဲဟဲက့ၤစံၣ်ဝဲဒၣ်လၢအမိၢ်ပၢ်သ့ၣ်အိၣ်န့ၣ်နီၤ. တုၤမ့ၢ်လၢအဝဲဟဲက့ၤစံၣ်ဝဲဒၣ်လၢအမိၢ်ပၢ်အိၣ်တဘျီဃီလီၤဒုဒီး ဖဲလီၤဒုဒီး အဝဲတဲဝဲဒၣ်အမိၢ်ပၢ်န့ၣ် တဲဒၣ်မိၢ်ပၢ်ဧၢတဲ ပလဲၤထံၣ်မုၢ်ပှၤဝ့ၢ်ပှၤနါမုၣ်တဂၤတဲဝဲ အခိၣ်သၣ်ဃံန့ၣ်ဒုးဂုၢ်လဲၤလဲၤနီၤ. အဝဲမ့ၢ်ပှၤတဂၤလီၤပျံၤလီၤဖုးလီၤ. ပှၤဖဲလီၤဒုး အမိၢ်ပၢ်သ့ၣ်တခီဒီး အဝဲဆၢထၢၣ်လီၤဒုး အဝဲတဲဒီးအိၣ်ဖဲလဲၣ်တဲဝဲ. ဒီးဖဲလီၤဒုး အမ့မ့ၢ်လၢတၢ်သၢဂၤန့ၣ် အမိၢ်ပၢ်တခီဒီး အဝဲတဲဒၣ်အၢ တဲဒၣ်တၢ်က့ၤနုာ်လၢတပီၢ်န့ၣ်ဒုး လီၤမၢ်လံမ့ၢ်နီၤ. ဒီးဖဲလီၤဒုဒီး အဝဲသ့ၣ်ဒီး ဒ်သိးဟံၣ်ဖိဃီဖိခံဒူၣ်န့ၣ်ဒုး အဝဲကၢထီၣ်ခံလီၤဒုး အဝဲဟဲက့ၤဝဲဒၣ်က့ၤလီၤနီၤ. ဒီးမ့မ့ၢ်လၢ ဒ်သိးဖုယံာ်သ့းအလံၤမုၣ်ဂုၢ်မုၣ်တခီဒီး အဝဲက့ၤဝဲဒၣ်လၢသရီနီၤ. က့ၤလီၤဒုဒီး မ့မ့ၢ်လၢဖုယံာ်သ့းတခီဒီး အတၢ်တဲဝဲအီၤန့ၣ် တၢ်လံၤမုၣ်ဧၢနီၤ, ဒီးတနံၤညါအံၤ နလဲၤဃုအီၣ်တၢ်သူတၢ်သၣ်ဒီးနလီၤမၢ်ညီ, နတဟဲက့ၤပီၢ်လီၤနီတထံၣ်ထံၣ်လဲၣ်. တဘျီဒုဒီး အဝဲတဲပၠးန့ၢ်ဝဲဒၣ်ဖုန့ၣ်နီၤ, တဲ ဖုဧၢ တဲဝဲဒၣ်, ဒီးသးလဲၤဃုအီၣ်တၢ်သူတၢ်သၣ်တနံၤညါအံၤန့ၣ်သုနီၤ, ဒ်သိးသးတိၢ်နီၣ်ဝဲဒၣ်ပှၤသၢဂၤန့ၣ်, သနာ်က့သးဃ့ဂဲၤလိာ်ကွဲလီၤတန့ၢ်ဘၣ်နီၤ. တဘျီဒုဒီး မ့မ့ၢ်ကလီၤဒုဒီး ဖုယံာ်သ့းသနာ်က့တခီဒီး အဝဲသူၣ်ကိၢ်သးဂီၤဝဲဒၣ်လၢအလံၤမုၣ်ဖိအဂီၢ်က့ၤလီၤနီၤ. သူၣ်ကိၢ်သးဂီၤလၢအလံၤမုၣ်ဖိအဂီၢ်လီၤဒုဒီး အဝဲတဲဝဲဒၣ်န့ၣ် ဒ်သိး ပှၤကူပှၤကညီကျါန့ၣ်ဒုး နတလိၣ်ဂဲၤဘၣ်မ့ၢ်နီၤ. ဘၣ်မနုၤအဃိလဲၣ်န့ၣ် အဝဲသ့ၣ်န့ၣ်ဒုး မ့ၢ်ထံၣ်ဝဲဒၣ်နခိၣ်သၣ်ဃံန့ၣ်ဒုး အဝဲကပျံၤကဖုးတၢ် ဒိၣ်ဒိၣ်မးလီၤနီၤ. အဃိန့ၣ်တခီဒီး မ့ၢ်သ့န့ၣ်ဒုးဒီး လၢပှၤကူပှၤကညီအကျါန့ၣ်ဒုးဒီး နတလိၣ်လဲၤဂဲၤလိာ်ကွဲဘၣ်. ဒီးမ့ၢ်ကကိးဂဲၤလိာ်ကွဲနၤသနာ်က့န့ၣ်ဒုးဒီး နတလိၣ်ဂဲၤလိာ်ကွဲဘၣ်နီၤ. ဒီးဖဲလီၤဒုးဒီး မ့မ့ၢ်လၢအလံၤမုၣ်တခီဒုးဒီး အဝဲတဲဝဲဒၣ်န့ၣ်, မ့ၢ်ကဲန့ၣ်တခီဒုးဒီး တၢ်တလဲၤဂဲၤလီၤက့ၤဘၣ်မ့ၢ်နီၤ. ဘၣ်မနုၤအဃိလဲၣ်န့ၣ် ဒ်သိးနမၢလီၤသးအသိးန့ၣ်ဒုးဒီး အဝဲဒုး တၢ်ကကနၣ်နကလုၢ်လီၤ. ဒီးဖဲလီၤဒုးဒီး မ့မ့ၢ်လၢဖုယံာ်သ့းတခီဒုး တၢ်ဒုးတၢ်အဖိမုၣ်ဒီး တၢ်အဲၣ်ဝဲဒၣ်ဒ်သိးအဖိမုၣ်နီၤ. ကွၢ်ဝဲဒၣ်လၢနီၢ်ဆံးဆံးဖိလံၤလံၤအဃိန့ၣ်ဒုး အသးစ့ၢ်ဒီးအိၣ်ဝဲက့ၤ ဒီးသးကညီၤဘၣ်ဝဲက့ၤနီၤ. ဘၣ်မနုၤအဃိလဲၣ်န့ၣ် တၢ်ဝဲအိၣ်ဝဲဖဲပှၢ်တပှၢ်န့ၣ်တခီဒုး ပှၤကူပှၤကညီဒီးတအိၣ်ဘၣ်. ဒီးဖိမုၣ်ဖိန့ၣ်ဒုး ကဂဲၤလိာ်ကွဲလီၤပှၤဃုပှၤဂၤဒီးတအိၣ်က့ၤဘၣ်အဃိန့ၣ်ဒုး သးကညီၤဘၣ်သနာ်က့မၤတဘၣ်ဘၣ်. တကးဒံးဘၣ်န့ၣ်ဒုးဒီး တအဲၣ်မၢအတၢ်ဟးဂဲၤလိာ်ကွဲလၢပှၤကူပှၤကညီကျါဘၣ်. တၢ်ပှၤကူပှၤကညီဒုး အဝဲမ့ၢ်ပှၤအၢပှၤသီတကလုာ်ယံလီၤနီၤ. ဘၣ်မနုၤအဃိလဲၣ် မ့ၢ်ထံၣ်ဝဲဒၣ်လၢပှၤခိၣ်သၣ်ဃံအိၣ်လီၤအဂုၢ်ဒုး အိၣ်တၢ်လၢအဝဲဒုး ကလိၤမၤသံဝဲဒၣ်ပှၤကညီန့ၣ်သုနီၤ, ကလိၤမၤသံဝဲဒၣ် ဂုၢ်မုၢ်တဘိန့ၣ်အဃိန့ၣ် တခီဒုးဒီး ဖုယံာ်သ့းန့ၣ် သူၣ်ကိၢ်သးဂီၤဒၣ်ကလုာ်လၢကပၤပၤယံလီၤနၤဧၢ. ဒီးမ့မ့ၢ်လၢဂုၢ်မုၢ်န့ၣ်တခီဒုးဒီး အဝဲဒုးတၢ်တဘျီန့ၣ်ဒုး အဝဲဒုးဒ်သိးဖုယံာ်သ့းမၢလီၤအသိးန့ၣ်လီၤ. အဝဲတလဲၤတက့ၤဒ်သိးလၢပှၤကူပှၤကညီကျါဘၣ်နီၤ. ဒီးတကးဒံးဘၣ်န့ၣ်ဒုးဒီး အဝဲဒုးဟးဃုဒုးအဝဲတၢ်သူတၢ်သၣ်ဆၢကတီၢ်န့ၣ်ဒုးဒီး အဝဲမ့ၢ်ထံၣ်ဝဲမ့ၢ်နၢ်ဟူဝဲပှၤတဲတၢ်သီၣ်မနုၤသီၣ်သ့ၣ်မနုၤန့ၣ်ဒုးဒီး ဒ်သိးအဝဲတကနၣ်ဟူဝဲလီၤဘၣ်. လဲၤဝဲဒၣ်ဒဲးကျိးဒဲးကျဲလၢအတၢ်လဲၤအိၣ်တၢ်မၤအိၣ်ဒီး အဝဲလဲၤဝဲဒၣ်မၤဝဲဒၣ်န့ၣ်, ဒီးအဝဲအိၣ်ဝဲဒၣ် ဒဲးကျိးဒဲးကျဲယံလီၤနီၤ. ဒီးဘၣ်မနုၤအဃိလဲၣ်န့ၣ် တၢ်လၢ ဂုၢ်မုၢ်တခီဒုးဒီး အဝဲဒုးမ့ၢ်ဖိသၣ်တဂၤလၢအနၢ်လိၤလီၤ. ဖိသၣ်တဂၤလၢအဝဲသ့ၣ်ညါလီၤအတၢ်အိၣ်မူအသကဲးပဝးလီၤမ့ၢ်နီၤ. အဝဲတလီၤဂီၢ်တမူတကိးဘၣ်အဃိန့ၣ်ဒုး အဝဲသ့ၣ်ညါလီၤအသးအဃိန့ၣ်ဒုးဒီး အဝဲတလဲၤဝဲဒၣ်လၢ ပှၤကူပှၤကညီကျါယံဘၣ်. တဘျီဒုး အဝဲအိၣ်ဝဲဒၣ်လၢပှၢ်တပှၢ်န့ၣ်အပူၤန့ၣ်နီၤ, အိၣ်ဝဲဒၣ်ပှၢ်တပှၢ်န့ၣ်ဒီး မ့မ့ၢ်ဂီၤဒီး အဝဲလဲၤဃုအီၣ်က့ၤဝဲဒၣ်ဖုတၢ်သူတၢ်သၣ်နီၤ. မ့မ့ၢ်ဟါဒီးအဝဲဒုးဟဲက့ၤ အဝဲမၤဝဲဒၣ်ဒ်န့ၣ်လီၤနီၤ. ဒီးဖဲလီၤဒုးဒီး အတၢ်န့ၣ်ဒုးအိၣ်ဒီးဖဲပှၢ်တပှၢ်န့ၣ်ဒုး အိၣ်ဝဲဒၣ်နံၤအသီယံာ်လီၤဒုး တဘျီန့ၣ်ဒုးဒီး ဂုၢ်မုၢ်သနာ်က့န့ၣ်ဒုးဒီး အဝဲဒုးဒိၣ်ထီၣ်ဝဲဒၣ်စဲးရဲၣ်စဲးရဲၣ် မုၢ်ကနီၤဖိထီၣ်ဝဲက့ၤလံနီၤ. တုၤမ့ၢ်လၢအဝဲမုၢ်ကနီၤဖိထီၣ်တဘျီလီၤဒုးဒီး ဖဲလီၤဒုးဒီး ဖုယံာ်သ့းန့ၣ်ဒုး အဝဲဘၣ်ကိၢ်ဝဲဒၣ်လၢအလံၤမုၣ်ဂီၢ်န့ၣ် အါထီၣ်ဝဲရုၢ်ရုၢ်လီၤနီၤ. ဘၣ်မနုၤအဃိလဲၣ်န့ၣ် တၢ်ဂုၢ်မုၢ်တခီဒုး အဝဲဒုးဒိၣ်တၢ်ဂ့ၤက့ၤနီၤ. ဒိၣ်တၢ်ဂ့ၤအဃိန့ၣ်ဒုးဒီး မ့မ့ၢ်လၢဖုယံာ်သ့းတခီဒီး အဝဲသူၣ်ကိၢ်သးဂီၤန့ၢ်ဝဲဒၣ်လၢဒ်သိး အလံၤမုၣ်အဖိမုၣ်တဂၤအံၤအဂီၢ်ဒိၣ်မးလီၤ. တဘျီန့ၣ်ဒုးဒီး ဖဲလီၤဒုးဒီး ဖုယံာ်သ့းအီၤဒုးအိၣ်ဝဲဒၣ်လၢတၢ်စိတၢ်ကမီၤတကိးအဃိန့ၣ်ဒုးဒီး အဝဲမၤတၢ်သ့ယံလီၤနၤဧၢ. တဘျီန့ၣ် အတၢ်န့ၣ်ဒုး အဝဲကိးဃီၤဝဲဒၣ် အဖိမုၣ်ဖိန့ၣ်သုနီၤ အဝဲတဲဝဲဒၣ်န့ၣ်, ဟဲဃီၤလၢ သးအိၣ်တထံၣ်မးနီၤ, တဘျီဒုဒီး ဖဲလီၤဒုဒီး မ့မ့ၢ်လၢဂုၢ်မုၢ်တခီဒုဒီး တၢ်ဟဲဝဲန့ၣ်, တၢ်ဂုၢ်မုၢ်တခီဒုဒီး တၢ်တကိးလၢပၢ်ကကြၢးယဘၣ်နီၤ, တၢ်ကိးလၢဖုလီၤနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး မ့မ့ၢ်လၢဂုၢ်မုၢ်တခီဒုဒီး အတၢ်န့ၣ်ဒု တုၤမ့ၢ်လၢအဝဲဟဲတုၤဝဲဒၣ်လၢဖုယ့သ့းခီၣ်ထံးတဘျီဒု, ဖုယ့သ့းန့ၣ်ဒု အတၢ်မၢလီၤဝဲအီၤန့ၣ်နီၤ, အတၢ်တဲဝဲအီၤန့ၣ် ဖိမုၣ်ဧၢ, အံၤဒုဒီး သးကမၢလီၤနၤနီၤ, ဘၣ်မနုၤအဃိလဲၣ်န့ၣ်, တၢ်လၢပှၤကူပှၤကညီကျါန့ၣ်ဒုဒီး မုၢ်အိၣ်ဝဲတနံၤန့ၣ်ဒု ဘၣ်သ့ၣ်ဒု နကလဲၤဘၣ်လၢအဆိးကျါသ့လီၤ. ဒီးတကးဒံးဘၣ်န့ၣ်ဒုဒီး တၢ်လၢနတသ့ၣ်ညါဘၣ်န့ၣ်ဒုဒီး ဘၣ်သ့ၣ်နကမၤကမၣ်ဘၣ်ကသ့လီၤနီၤ. အဃိန့ၣ်ဒု ခါခါဒုဒီး သးကဟ့ၣ်ဒုနၤပသံးတဘိ, ပသံးတဘိအံၤ နကဘၣ်ဖျီၣ်ဃာ်လၢနစုလိၤထီဘိလီၤ. နမ့ၢ်ဘ့ၣ်လီၤန့ၣ်ဒုဒီး တၢ်ဆီတလဲလၢနဂီၢ်အိၣ်ထီၣ်လီၤနီၤ. ဒီးတၢ်ဆီတလဲလၢနဂီၢ်မ့ၢ်အိၣ်သနာ်က့န့ၣ်ဒုဒီး အဝဲန့ၣ်ဒုဒီး နတဘၣ်သူၣ်ယီၣ်သးယီၣ် သူၣ်ဒ့ဒီသးဒ့ဒီတဂ့ၤနီၤ. ဒီးတကးဒံးဘၣ်န့ၣ်ဒုဒီး ခါဒုဒီး ဖုဟ့ၣ်ဒုနၤပသံးန့ၣ်ဒုဒီး နဖျီၣ်ဆိကွၢ်တထံၣ်, မ့ၢ်တၢ်ကမၤသးလီၤနၤဒ်လဲၣ်နီၤ. ဒီးဖဲလီၤဒုဒီး မ့မ့ၢ်လၢ ဂုၢ်မုၢ်တခီဒုဒီး အဝဲဒုဖျီၣ်ထီၣ်ဝဲဒၣ်န့ၣ် တုၤမ့ၢ်လၢအဝဲဖျီၣ်ထီၣ်လီၤဒုဒီး အဝဲဒု ဒ်သိးတၢ်ဆီတလဲအိၣ်ထီၣ်လၢအဂီၢ်မးနီၤ. အခိၣ်သၣ်ဃံန့ၣ်ဒုဒီး အဝဲတကဲဝဲဒၣ်လီၤဂုၢ်လၢၤဘၣ်, ကဲဝဲဒၣ်ဒ်သိးခိၣ်သၣ်ဃံအဆူၣ်လီၤနၤ. တၢ်ဘၣ်မနုၤအဃိလဲၣ် ပသံးတဘိ ပသံးသူ ပသံးဘိယလီၤမးနီၤ. ဒီးဖဲလီၤဒုဒီး မ့မ့ၢ်လၢဖုယ့သ့းန့ၣ်ဒု အတၢ်မၢလီၤဝဲအီၤန့ၣ် အံၤဒုဒီး သးဟ့ၣ်ဒုနၤပသံးတဘိဒု နမ့ၢ်လဲၤလၢပှၤကူပှၤကညီကျါန့ၣ်ဒု နလဲၤသ့နီၤ. သနာ်က့တခီဒုဒီး နဘၣ်ပလီၢ်သးတမံၤလၢ နမ့ၢ်တိၢ်လီၤပှၤပိာ်ခွါလၢ အဝဲ ဒ်သိး အကွၢ်ဂ့ၤနၤမးနီၤ. မ့ၢ်တိၢ်အပိာ်ခွါလၢအကွၢ်ဂ့ၤနၤ အဘၣ်သူၣ်ဘၣ်သးနၤအဃိန့ၣ်ဒုဒီး ဖဲလီၤဒုဒီး ကလွဲန့ၢ်ကကွဲန့ၢ်နၤ တကးဒံးဘၣ်န့ၣ်ဒုဒီး အဝဲကဃ့ကးအ့ၣ်နၤနီၤ. တုၤဒၣ်လဲာ်န့ၣ်ဒုဒီး အဝဲဒု ကဃ့ဒီမိၢ်ဝၤလီၤနၤလီၤ. သနာ်က့တခီဒုဒီး နဘၣ် ဒ်သိးမၢထ့န့ၢ်သးဒံးမးနီၤ. ဒီးဖဲလီၤဒုဒီး မ့မ့ၢ်လၢဂုၢ်မုၢ်တခီဒု အတၢ်အၢၣ်လီၤယလီၤ, သးကကနၣ်နကလုၢ်လီၤနီၤ. ဒီးမ့မ့ၢ်လၢဖုယ့သ့းတခီဒု အတၢ်တဲဘၣ်န့ၣ် ပှၤပိာ်ခွါလၢအဝဲမ့ၢ်ဘၣ်သူၣ်ဘၣ်သးနၤ ဒ်သိးအဝဲမ့ၢ်ဃ့ကးအ့ၣ်နၤ အဝဲမ့ၢ်ကဟံးလီၤနၤန့ၣ်လီၤဒုဒီး မ့ၢ်အိၣ်တပူၤဃီနၤန့ၣ်နီၤ. ဒီးဖဲန့ၣ်ဘျီဒုဒီး ပသံးတဘိဒုဒီး အဝဲတစူၣ်ဒိၣ်ဒိၣ်လီၤဘၣ်နီၤ လၢနဂီၢ်န့ၣ်. အဃိန့ၣ်တခီဒုဒီး ဖဲန့ၣ်ဆၢကတီၢ်န့ၣ် နမ့ၢ်အိၣ်ဘၣ်လီၤပှၤပိာ်ခွါတဂၤလၢ်န့ၣ်ဒု လၢနဂီၢ်န့ၣ်ဒု အကဲဝဲဒၣ်တၢ်ဂ့ၢ်ကီတမံၤလၢနကက့ၤကဲထီၣ်ကဒါက့ၤလၢဂုၢ်လီၤနီၤ. အဃိန့ၣ်ဒုဒီး နကဘၣ်ပလီၢ်နသးလီၤ. ဒီးမ့မ့ၢ်လၢဂုၢ်မုၢ်န့ၣ်တခီဒု အဝဲဒုအၢၣ်လီၤဒီးဝဲဒၣ်ဖုန့ၣ်နီၤ. အၢၣ်လီၤဝဲဒၣ်ဖုယ့သ့းလီၤဒုဒီး ဖဲလီၤဒုဒီး အဝဲတဲဝဲဒၣ်န့ၣ် သးကကနၣ်နကလုၢ်ဒၣ်ဝဲနီၤ. ဒီးမ့မ့ၢ်လၢဖုယ့သ့းတခီဒု တုၤမ့ၢ်လၢအဝဲဟ့ၣ်ဒုလီၤဝဲဒၣ် ပသံးတဘိလီၤဒုဒီး အဝဲတဲဝဲဒၣ်န့ၣ် တၢ်လၢပသံးတဘိ အဝဲမ့ၢ်ပသံးသူပသံးပိၤမးနီၤ. ပသံးသူပသံးပိၤအဃိန့ၣ်ဒုဒီး အဃိန့ၣ်ဒုလၢနတၢ်အိၣ်မူပူၤန့ၣ် နတလိၣ်ဘ့ၣ်လီၤနီတဘျီဘျီတဂ့ၤ. နမ့ၢ်ဘ့ၣ်လီၤဒုဒီး လၢနဂီၢ်န့ၣ်ဒုဒီး ကဲဒၣ် တၢ်အၢပိာ်ထွဲထီၣ်နခံလီၤနီၤ. ဒ်သိးနခိၣ်သၣ်ဃံန့ၣ်ဒု ကက့ၤကဲထီၣ်ကဒါဒ်သိးဂုၢ်လၢညါလီၢ်လီၢ်လီၤ. အဃိန့ၣ်တခီဒုဒီး တလိၣ်ဘ့ၣ်လီၤဘၣ်, ဖျီၣ်ဂၤထီဘိနီၤ. ဒီးဖဲန့ၣ်လီၤဒုဒီး မ့မ့ၢ်တၢ်ပိာ်မုၣ်န့ၣ်ဒု အဝဲအၢၣ်လီၤဝဲဒၣ်ဖုယလီၤနီၤ. အဝဲကဖျီၣ်ဂၤဝဲဒၣ်ထီဘိလီၤ. ဘၣ်မနုၤအဃိလဲၣ် တၢ်အဝဲဖျီၣ်ဂၤဝဲဒၣ်ပသံးတဘိန့ၣ်လီၤဒု အဝဲကွၢ်လီၤသးန့ၣ် ဒိၣ်တၢ်ဂ့ၤက့လီၤမးနီၤ. တကးဒံးဘၣ်န့ၣ်ဒု အခိၣ်သၣ်ဃံန့ၣ်ဒု အဝဲတကဲထီၣ်လီၤဂုၢ်ဘၣ်အဃိန့ၣ် အကစၢ်သးခုဝဲက့နီၤ. ဒီးဖဲန့ၣ်လီၤဒုဒီး တုၤမ့ၢ်လၢအဝဲဖျီၣ်ပသံးဝံၤလီၤဒုဒီး အဝဲဟးဃုအီၣ်ဝဲဒၣ် ဒ်သိးတၢ်သူတၢ်သၣ်တဘျီလၢ်လၢ်န့ၣ်ဒု ဒ်သိး အဝဲဒုတပျံၤတဖုးလီၤတၢ်ဘၣ်မးနီၤ. တဘၣ်ယိၣ်ဘၣ်ဘှါလၢပှၤမ့ၢ်ထံၣ်ခိၣ်သၣ်ဃံ ပှၤကထံၣ်ဂုၢ် ပှၤကထံၣ်မနုၤဒ်လဲၣ် အဝဲတသူၣ်ကိၢ်သးဂီၤတၢ်ဘၣ်နီၤ. အဝဲဟးဝဲဒၣ်လၢပှၢ်ပူၤန့ၣ် ဟးဃုအီၣ်ဝဲဒၣ်တၢ်သူတၢ်သၣ်ညီနုၢ်အသိးန့ၣ်နီၤ. ဒီးလဲၤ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 လီၤဒုဒီး ဖဲလီၤဒုဒီး တၢ်တဲတၢ်ပိၢ်န့ၣ်ဒု လၢဒ်သိး ထံကျိအိၣ်ဒီးဖဲအသ့ၣ် ဒ်သိးပှၢ်တပှၢ်န့ၣ်အကပၤန့ၣ်သုနီၤ. လၢထံကျိညီနုၢ်လၢအဝဲအိၣ်ဝဲဒၣ်တဘိန့ၣ်သုနီၤ. ထံကျိတဘိန့ၣ်တခီဒုဒီး တၢ်တဲတၢ်ပိၢ်န့ၣ်ဒု လၢအခိၣ်န့ၣ်ဒု အဝဲလီၤဝဲဒၣ်စဲးရဲၣ်စဲးရဲၣ်လီၤ. သနာ်က့လၢအခံတကပၤန့ၣ်ဒု အကဲဒၣ်က့ၤကဲအီၤလၢကွံယ့ၢ်လီၤမးနီၤ. ဒီးဖဲန့ၣ်လီၤဒုဒီး မ့မ့ၢ်လၢပှၤဒီတကိးသၢဂၤလၢညါ ဒ်သိးဂုၢ်မုၢ်ထံၣ်ဝဲဒၣ်လၢ အနီၢ်ဆံးဆံးခါလဲၤဃ့က့ၤလိာ်ကွဲလီၤဝဲတန့ၢ်ဘၣ်သၢဂၤန့ၣ်သုနီၤ. တၢ်သၢဂၤန့ၣ်တခီဒုဒီး ဒ်သိးအဝဲဒိၣ်ထီၣ်မုၣ်ကနီၤယဲၢ်လံအဃိန့ၣ်ဒုး အဝဲဟဲဟးလိာ်ကွဲဖဲထံကျိတဘိန့ၣ်အကပၤယဲၢ်လီၤနၤ. ဟဲဟးဝဲဖဲထံကျိတဘိန့ၣ် အကပၤတဘျီဃီလီၤဒုး ဖဲလီၤဒုဒီး တၢ်ပိာ်ခွါခံဂၤန့ၣ်တခီဒုး ကွၢ်က့ၤဒီးတၢ်ပိာ်မုၣ်တဂၤဃီလီၤနၤ. ဒီးမ့မ့ၢ်လၢတၢ်ပိာ်ခွါလၢအဝဲတဂၤတခီဒုဒီး အဝဲဒုး ကွၢ်ဝဲဒုး ကွၢ်ဝဲဂဲၤတၢ်ပိာ်မုၣ်တဂၤန့ၣ်အဃိန့ၣ်တခီဒုဒီး ဒ်သိး တၢ်ပိာ်ခွါတဂၤန့ၣ်ဒုး အဝဲတဂၤမ့ၢ်သံဒုး ကခုၣ်လီၤလၢအဂီၢ်န့ၣ်သုနီၤ. ဖဲန့ၣ်ဆၢကတီၢ်လီၤဒုဒီး တၢ်တဲဝဲဒုး မ့မ့ၢ်လၢတၢ်ပိာ်ခွါခံဂၤန့ၣ်တခီဒုး အဝဲတဲအါလီၤဝဲအသးန့ၣ်နီၤ. တဲအါလီၤသး နၤတဲအါဖျၢၣ် ယၤတဲအါဖျၢၣ်လီၤဒုး တကဲထီၣ်သးနၢ်ပူၤဘၣ်တဘျီဃီလီၤဒုဒီး တၢ်ပိာ်ခွါလၢအဝဲတဂၤန့ၣ်တခီဒုဒီး အဝဲဆီလီၤတဲာ်ဝဲဒၣ်တၢ်ပိာ်ခွါလၢအဝဲတဂၤန့ၣ်သုနီၤ. ဆီလီၤတဲာ်ဝဲဒၣ်လၢထံကျါလီၤဒုး အတၢ်လီၤအုးဝဲဒၣ်ထံန့ၣ် တုၤမ့ၢ်လၢအဝဲတၢ်လီၤအုးဝဲဒၣ်ထံတဘျီဃီလီၤဒုဒီး မ့မ့ၢ်လၢတၢ်ပိာ်မုၣ်တဂၤန့ၣ်တခီဒုဒီး အဝဲထံၣ်ဝဲဒၣ်န့ၣ် ထံၣ်ဝဲဒၣ်ပှၤဆီလီၤတဲာ်ဝဲဒၣ်တၢ်ပိာ်ခွါလီၤဒုဒီး ဖဲလီၤဒုဒီး အဝဲကရီကွဲထီၣ်ဝဲတၢ်ပိာ်ခွါတဂၤလီၤဒုဒီး တဲဒၣ်ပကလဲၤဃုကွၢ်အံၤန့ၣ်သုနီၤ. မ့ၢ်အလဲၤလီၤတဲာ်ဖဲလဲၣ်တီၤဖဲလဲၣ်တီၤန့ၣ် သနာ်က့ဃုဝဲတဘၣ်ဘၣ်တဘျီဃီလီၤဒုဒီး အဝဲက့ၤဝဲဒၣ်လၢအဟံၣ်အသဝီန့ၣ် က့ၤတဲပၠးန့ၢ်ဝဲဒၣ်အမိၢ်အပၢ်ဆိနီၤ. က့ၤတဲပၠးအမိၢ်အပၢ်လီၤ အမိၢ်အပၢ်သနာ်က့သူၣ်ကိၢ်သးဂီၤလီၤ တဲပၠးန့ၢ်ဒီးပှၤမိၢ်အပၢ်လီၤနၤ. လဲၤတဲပၠးန့ၢ်ပှၤမိၢ်အပၢ်လီၤဒုဒီး ဖဲလီၤဒုဒီး ပှၤမိၢ်အပၢ်သနာ်က့ဟဲဃုဝဲန့ၣ် ဟဲဃုဝဲပှၤဖိလီၤဒုဒီး ဖဲလီၤဒုဒီး အဝဲတထံၣ်ဝဲဘၣ်နီၤ. တထံၣ်ဝဲဘၣ်တဘျီလီၤဒုဒီး ဖဲလီၤဒုဒီး အဝဲက့ၤဝဲလၢတၢ်သူၣ်တမုာ်သးတမုာ် က့ၤခိးဝဲဒၣ်အဖိခွါတဂၤန့ၣ်နီၤ. က့ၤခိးဝဲဒၣ်အဖိခွါတဂၤန့ၣ်လီၤဒုဒီး ဆိကမိၣ်ဝဲဒၣ်တၢ်ကက့ၤပိာ်ထီၣ်တဘျီဘျီ တဘျီဘျီသနာ်က့အီၤဒုဒီး အဝဲဒုး အတၢ်တက့ၤပိာ်ထီၣ်လီၤဘၣ်နီၤ. တၢ်တက့ၤပိာ်လီၤဘၣ်လီၤဒုဒီး မ့မ့ၢ်လၢဂုၢ်မုၢ်တခီဒုး တၢ် အဝဲန့ၣ်အိၣ်ဘူးဝဲဖဲထံကျိတဘိန့ၣ် အကပိာ်ကပၤက့လီၤဒီး ဒီးအဝဲဟးညီနုၢ်ဝဲအဃိန့ၣ်ဒုး တၢ်တဘျီန့ၣ်ဒုး အဝဲလဲၤဃုအီၣ်တၢ်သူတၢ်သၣ်လီၤဒုး အဝဲဟဲက့ၤလီၤဃီၤဘၣ်လၢထံနၤ လၢလါဟီတကုာ်န့ၣ်နီၤ. အဝဲဟဲက့ၤလီၤဃီၤဘၣ်ဝဲလီၤဒုဒီး ဖဲလီၤဒုး အဝဲထံၣ်ဝဲဒၣ်လၢပှၤပိာ်ခွါတဂၤနၤ ထံၣ်ဝဲဒၣ်လၢပှၤပိာ်ခွါတဂၤလီၤဒုဒီး တၢ်လီၤအုးလၢထံလီၤဒုး ဖဲလီၤဒုဒီး အဝဲန့ၣ်ဒုး ဘၣ်ဒီးဒုး အခိၣ်နူာ်ကဂ့ၤက့ၤ ဂုၢ်မုၢ်န့ၣ် ဘၣ်မနုၤအဃိလဲၣ် တုၤမ့ၢ်လၢအဝဲထံၣ်ဝဲတၢ်ပိာ်ခွါတဂၤလီၤဒုဒီး အဝဲနီၣ်ဘၣ်က့ၤဝဲဒၣ်ဒ်သိးလၢ ညါခါဃ့ဂဲၤလိာ်ကွဲဒီးပှၤ ဒီသကိးသၢဂၤန့ၣ်သုနီၤ ပှၤတဂဲၤလိာ်ကွဲလီၤဘၣ်န့ၣ် ဒီးအဝဲသ့ၣ်ညါဝဲဒၣ်တၢ်ပိာ်ခွါတဂၤဒုးလၢ အဝဲသ့ၣ်နီၢ်ဆံးဆံးခါထံၣ်လီၤဘၣ်သးတဘျီယဲနီၤ. ဒီးဖဲန့ၣ်လီၤဒုဒီး ကွၢ်ဒီးအတၢ်န့ၣ်ဒုး ကသးလၢကူၣ်ငံကူၣ်ငံဒီးအဃိန့ၣ်တဘျီဒုး အဝဲတွံၢ်ထီၣ်ဝဲဒၣ်န့ၣ် တွံၢ်ထီၣ်လီၤဒုဒီး အဝဲက့ၤကိးဝဲဒၣ်လၢအဖုယံၤသ့းအိၣ်န့ၣ်နီၤ. က့ၤကိးဝဲဒၣ်လၢအဖုယံၤသ့းအိၣ်တဘျီဒုး ဖုယံၤသ့းတခီဒုး အဝဲထံၣ်ဝဲဒၣ်လၢအလံၤမုၣ်ဟဲက့ၤတွံၢ်ဒီးပှၤပိာ်ခွါတဂၤဒီး အဘၣ်ဒီးမနုၤလဲၣ်နၤဧၢ. တဘျီဒုဒီး ဖဲလီၤဒုဒီး အဝဲသံကွၢ်ဒၣ်လံၤမုၣ်န့ၣ် တဲဒၣ်ဘၣ်မနုၤအဃိလဲၣ် နဟဲက့ၤတွံၢ်ဒီးပှၤပိာ်ခွါဒီးတဂၤဒီးနၤ. မ့မ့ၢ်လၢလံၤမုၣ်တခီတၢ်တဲအီၤ သးထံၣ်လၢထံကျါမးနီၤ လၢထံကၢၢ်နံၤကပၤန့ၣ် အဃိန့ၣ်ဒုဒီး အဝဲမူဒံးအဃိန့ၣ်ဒု သးဟဲက့ၤကိးဂၤမးနီၤ. တဘျီဒုဒီး ဖဲလီၤဒုဒီး မ့မ့ၢ်ဖုယံၤသ့းတခီ တၢ်သ့တၢ်ဘၣ်စိမးအိၣ်က့ဒီး တုၤမ့ၢ်လၢလံၤမုၣ်က့ၤကိးဝံၤလီၤဒုဒီး ဖဲလီၤဒုဒီး အဝဲကူၣ်ဆါယါဘျါဝဲဒၣ်န့ၣ် ဒီးဒုးအီၣ်ဝဲဒၣ်န့ၣ်သုနီၤ ဒုးအီၣ်ဝဲဒၣ်တၢ်အီၣ်လၢဒ်သိး လီၤအုးလၢထံန့ၣ်ဒုး ကဘၣ်မၤဒ်လဲၣ်ဒ်လဲၣ်န့ၣ် ဒီးဖဲလီၤဒုဒီး အဝဲဒုးအီၣ်န့ၢ်ဝဲဒၣ် ဒ်သိးကျ့အီၤန့ၢ်ဝဲဒၣ်ကသံၣ်လၢ ဒ်သိး သ့ၣ်ဃံဝၣ်ကဲ သ့ၣ်လၣ်ဝၣ်လၣ်သု. တဘျီဒုဒီး တုၤမ့ၢ်လၢအဝဲမၤန့ၢ်ဝဲဝံၤလီၤဒု အတၢ်န့ၣ်နီၣ်ထီၣ်က့ၤသးကယီကယီလီၤနၤ. ဒီးနီၣ်ထီၣ်က့ၤသးကယီကယီသနာ်က့တခီဒုဒီး တၢ်လီၤတဲာ်လၢထံကျါလီၤဒု ဒ်သိးစုပူၤလီၢ်ခီၣ်ပူၤလီၢ်ဒီးအိၣ်ယံၤနီၤဧၢ. စုပူၤလီၢ်ခီၣ်ပူၤလီၢ်အိၣ်လီၤဒုဒီး ဖဲလီၤဒုဒီး အဝဲဒုးဖုယံၤသ့းန့ၣ် ကျ့လီၤဝဲဒၣ်သ့ၣ်လၣ်ဝၣ်လၣ်သ့ၣ်ဂံၢ်ဝၣ်ဂံၢ်လီၤဒီး ဖူလီၤဝဲဒၣ်န့ၣ် ဖူလီၤဝဲဒၣ်လီၤဒုဒီး အတၢ်န့ၣ်ဒုးအိၣ်ဝဲဒၣ်အါနံၤအါသီအါယံာ်ထီၣ်ယံာ်လီၤဒီး အတၢ်န့ၣ်ဘျါဝဲဒၣ်ယံၤလီၤနၤ. သနာ်က့တခီဒုး မ့မ့ၢ်လၢတၢ်ပိာ်ခွါတဂၤန့ၣ်တခီဒုဒီး အမိၢ်ဒီးအပၢ်ဒုး ဝဲဒုးတၢ်ဖိခွါလီၤအုးလၢထံန့ၣ်သုနီၤ, လီၤအုးထံလီၤမၢ်လဲၤဃုဝံၤအီၤဒီးတဘၣ်ဘၣ်အဃိန့ၣ်ဒုး အဝဲက့ၤအိၣ်ဝဲဒၣ်လၢအဟံၣ်ဃီသနာ်က့န့ၣ်ဒုး သူၣ်တမုာ်သးတမုာ်နီၣ်ဘၣ်ဝဲဒၣ်အဖိခွါကိးမုၢ်နံၤကိးမုၢ်နၤယံၤလီၤ. တကးဒံးဘၣ်န့ၣ်ဒုး တုၤမ့ၢ်လၢက့ၤခိးဝဲဒၣ် အနံၤအါသီယံာ်ဒၣ်လဲာ်န့ၣ်ဒုးဒီး အဝဲတထံၣ်ဝဲဒၣ်အဖိခွါဟဲက့ၤလီၤဘၣ်လီၤဒုး ဆိကမိၣ်ဝဲဒၣ်လၢအဖိခွါန့ၣ်ဒုး အတၢ်သံလံနီၤ. ဆိကမိၣ်ဝဲဒၣ်လၢအဖိခွါသံတဘျီဃီလီၤဒုး ဖဲလီၤဒုးဒီး အဝဲမၤဘူၣ်ထီၣ်က့ၤဝဲဒၣ်ယံၤလီၤနၤဧၢ. ဒီးမၤဘူၣ်ထီၣ်က့ၤဝဲလီၤဒုဒီး ဖဲလီၤဒုဒီး အဝဲအိၣ်က့ၤလၢဒ်သိး တၢ်သိၣ်တမုာ်သးတမုာ်ဘၣ် သနာ်က့တခီဒု မၤမုာ်က့ၤဝဲသးန့ၣ် ဒီမိၢ်ဝၤခံဂၤန့ၣ်ဒု သနာ်က့တခီဒုဒီး ခိးကွၢ်လၢ်ဒၣ်အဖိခွါခိၣ်ကိးမုၢ်နံၤဒဲးဃၣ်ဃၣ်ယလီၤ တၢ်တၢ်ပိၢ်တခီဒု ဘၣ်မနုၤအဃိလဲၣ် တၢ်အဖိတဂၤလီၤဒီး ဒီးဖဲလီၤဒုဒီး အဝဲဒုမၤမုာ်က့ၤအသးန့ၣ်နီၤ မ့မ့ၢ်လၢအဖိခွါတခီဒုဒီး အဝဲဒု ဖုယသ့မၤတမူထီၣ်တမူထီၣ် ကကနနခီၣ်ဒီး တၢ်ပူၤလီၢ်ဘျံးဘျါလၢကၠီလီၤဒု ဝဲတဘျီန့ၣ်ဒီး ဖဲလီၤဒု အဝဲဆိကမိၣ်ထီၣ်ဝဲဒၣ်န့ၣ် အံၤဒုဒီး ကဘၣ်က့ၤလၢ ကစၢ်ဟံၣ်ကစၢ်ဃီ ကစၢ်ဒူကစၢ်တဝီလီၤ. တကးဒံးဘၣ်န့ၣ်ဒုဒီး အမိၢ်ပၢ်ဒီး ကအိၣ်ခိးကွၢ်လၢ်အခိၣ်က့ၤလံ. အဃိန့ၣ်တခီဒုဒီး အဝဲဒု ကက့ၤတဘျီညါဒု တက့ၤတဂၤဘၣ်နီၤ, ကက့ၤကွဲဝဲဒီးဒ့မုၣ်ဖိတဂၤလီၤ. ဖုယသ့ဖိမုၣ်န့ၣ်က့လီၤနီၤ. ဘၣ်မနုၤအဃိလဲၣ် အဝဲသးအိၣ်ဘၣ်ဝဲက့လီၤ. ကွၢ်ဒီးဒိၣ်တၢ်ဂ့ၤက့လီၤအဃိန့ၣ်ဒု ဒီးဖဲလီၤဒုဒီး တၢ်တဘျီန့ၣ်ဒု အဝဲလဲၤဝဲဒၣ်လၢ ဂုၢ်မုၣ်တဂၤန့ၣ်အကပၤန့ၣ်သုနီၤ. အဝဲလဲၤတဲဝဲဒၣ်န့ၣ် ဒ့မုၣ်တဲ အံၤဒုဒီး သးဟဲအိၣ်ဖဲဖဲဒု အနံၤအသီယံာ်မးလံနီၤ. တကးဒံးဘၣ်န့ၣ်ဒုဒီး သုမၤမူထီၣ်သးဒီးဝံၤလံနီၤ. ဒီးသုမၤဘျါန့ၣ် သးတၢ်ပူၤလီၢ်သ့ၣ်တဖၣ်န့ၣ်အီၤဒီး ဘျါလံအဃိန့ၣ်ဒု သးအိၣ်ဖဲဖဲဒု တသ့လၢၤဘၣ်မးနီၤ. သးသ့ၣ်ညါလီၤသးသး အဃိန့ၣ်တခီဒုဒီး သးကက့ၤလၢသးဒူသးသဝီ သးမိၢ်သးပၢ်အိၣ်ယလီၤ. ဒီးမ့ၢ်သ့န့ၣ်ဒု နလဲၤပိာ်သးခံတသ့ဧါနီၤ. သးအဲၣ်ဒိးက့ၤကိးနၤယလီၤ. ဒီးမ့မ့ၢ်လၢဂုၢ်မုၢ်တခီဒီး အဝဲတဲဝဲဒၣ် တၢ်ပိာ်ခွါတဂၤန့ၣ်သုနီၤ, တဲဒၣ်ကၢ်ဧၢ, သးဝဲဒၣ်သးကလဲၤပိာ်နခံန့ၣ်ဒု သးကဘၣ်လဲၤကၢ်လၢ ဒ်သိးသးဖုမးနီၤ, သးဖုသးပၢ်န့ၣ်မးနီၤ. ဘၣ်မနုၤအဃိလဲၣ်န့ၣ် တၢ်ကကဲထီၣ်ခံ တၢ်ကပိာ်နခံရီကနၤယါန့ၣ်ဒု တသ့ဘၣ်. တၢ်ကလဲၤကၢ်လၢ သးဖုယသ့မ့ၢ်အဲၣ်မးန့ၣ်ဒု သးကလဲၤပိာ်ဒၣ်ဝဲနခံနီၤ. တဘျီဒုဒီး ဖဲလီၤဒုဒီး တၢ်တဲဝဲဒၣ်ဒု လၢခံတနံၤလီၤဒု အဝဲလဲၤကၢ်ဝဲဒၣ်လၢအပၢ်ဖုယသ့န့ၣ်သုနီၤ. အဝဲတဲဒၣ်န့ၣ် ဖုဧၢ တဲဝဲ သးကလဲၤပိာ်ကၠီတဂၤအခံလၢအဒူအသဝီ, မ့ၢ်နကအဲၣ်ယၤနီၤ. မ့မ့ၢ်လၢဖုယသ့တခီဒီး အတၢ်တဲဝဲန့ၣ် နလဲၤပိာ်လၢ နကၠီတဂၤအခံန့ၣ်ဒုဒီး သးအဲၣ်လီၤ. သနာ်က့တခီဒုဒီး ဒ်သိးဖုမၢလီၤနၤအသိးန့ၣ်ဒု နတလိၣ်သးပ့ၤနီၣ်ဘၣ်. ဒီးနမ့ၢ်မၤကမၣ်ဘၣ်ဖုအတၢ်တဲနၤတခီဒုဒီး ဟဲက့ၤဃ့ၢ်လၢဖုအိၣ်မ့ၢ်ချ့နီၤ, ဟဲက့ၤလၢအဆိအချ့ ဖုကမၤစၢၤနၤဒၣ်ဝဲ. ဒီးဖဲလီၤဒုဒီး အဝဲဒု အၢလီၤဝဲဒၣ်အဖုလီၤဒုဒီး ဘါလီၤဝဲဒၣ်အဖုဝံၤလီၤဒုဒီး ပိာ်ထီၣ်ဝဲဒၣ်တၢ်ပိာ်ခွါတဂၤန့ၣ်အခံန့ၣ်ယလီၤနၤဧၢ. ဒီးပိာ်ထီၣ်ဝဲဒၣ်တၢ်ပိာ်ခွါတဂၤန့ၣ်အခံလီၤဒုဒီး ဖဲလီၤဒုဒီး အဝဲလဲၤဝဲဒၣ်န့ၣ် ဖုယသ့ဒုဘၣ်အိၣ်တီၢ်ဒီးဝဲဒၣ်တပၢ်လၢပှၢ်လၢ်ကျါန့ၣ်ယလီၤနၤဧၢ. ဒီးမ့မ့ၢ်လၢအလံာ်မုၢ်ဂုၢ်တခီဒုဒီး အဝဲပိာ်ထီၣ်ဝဲတၢ်ပိာ်ခွါတဂၤန့ၣ်အခံလီၤဒု အဝဲလဲၤဝဲဒၣ်နီၤ, လဲၤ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 လီၤဒုဒီး တၢ်န့ၣ်တုၤဝဲဒၣ်လၢတၢ်ပိာ်ခွါတဂၤန့ၣ်အသဝီန့ၣ် လဲၤတုၤတၢ်ပိာ်ခွါတဂၤန့ၣ်အသဝီတဘျီဒု ပှၤတၢ်ပိာ်ခွါန့ၣ်က့ၤဝဲဒၣ်လၢအဟံၣ်န့ၣ်, က့ၤဒီးလၢအဟံၣ်လီၤဒီး ပှၤအံၤ မ့မ့ၢ်လၢအမိၢ်အပၢ်ခံဂၤတခီဒီး ထံၣ်ဝဲဒၣ်လၢအဖိခွါဟဲက့ၤနၤ, ဟဲက့ၤဒီးဟဲက့ၤကွဲဒီးပှၤပိာ်မုၣ်တဂၤနၤ, ပှၤဖဲလီၤဒုဒီး အဝဲဒု က့ၤထီၣ်လၢဟံၣ်ပူၤလီၤဒု မ့မ့ၢ်လၢအမိၢ်အပၢ်ခံဂၤန့ၣ်တခီဒီး အဝဲတဲဝဲဒၣ်န့ၣ်, အၢ ဖိခွါ, နမူဒံးဧါ, မိၢ်ဒီးပၢ်ဆိကမိၣ်လၢနသံဒံးမ့ၢ်နီၤ, ဒီးတကးဒံးဘၣ်န့ၣ်ဒု နလီၤမၢ်ညါအတီတုၤအသီပှဲၤန့ၣ်ဒု ပမၤဘူၣ်အီၣ်နၤလၢနလီၢ်ခံနီၢ်ဆိညါနီၤ. ဒီးဖဲလီၤဒုဒီး မ့မ့ၢ်လၢအဖိခွါတခီဒီး အဝဲတဲပၠးန့ၢ်က့ၤဝဲအတၢ်ဂ့ၢ်တၢ်ကျိၤန့ၣ်နီၤ, သးဝဲဒၣ်န့ၣ်ဒု ဒ်သိးသးတကိးတဂၤန့ၣ် အတၢ်ဆီၣ်လီၤတဲာ်သးလီၤ. ဆီၣ်လီၤတဲာ်သးဝံၤလီၤဒု သးလီၤလၢ ဒ်သိးထံကျိတဘိန့ၣ်အကပၤန့ၣ်သုနီၤ, သးလီၤအိၣ်တ့ၢ်ဝဲလၢထံကျိနံၤထံးန့ၣ်, ဒီးလၢခံလီၤဒုဒီး ဒ့မုၣ်ဖိတဂၤဒု အတၢ်ထံၣ်သးလီၤဒုဒီး အတၢ်က့ၤကိးက့ၤသး ဒ်သိးကူစါယါဘျါက့ၤသးန့ၣ်သုနီၤ. ဒီးအဝဲတဲပၠးန့ၢ်က့ၤဝဲဒၣ်အမိၢ်လီၤဒု တကးဒံးဘၣ်န့ၣ်ဒုဒီး အဝဲတဲဒၣ်အမိၢ်န့ၣ် တဲဒၣ်မိၢ်ပၢ်ဧၢ တဲဝဲ, အံၤဒုဒီး တၢ်ပိာ်မုၣ်တဂၤဒု ဒ်သိး တၢ်ပိာ်မုၣ်လၢအမၤစၢၤသးတဂၤဒု သးကဟံးအီၤမ့ၢ်နီၤ, သးကပာ်ကဲအီၤလၢသးမါလီၤ. အဃိန့ၣ်တခီဒုဒီး ဒိးတ့ဒိးဖျီကွၢ်သးမ့ၢ်နီၤ. ဒီးဖဲလီၤဒုဒီး မ့မ့ၢ်လၢအမိၢ်အပၢ်တခီဒီး တၢ်တသ့ၣ်ညါဝဲတၢ်ပိာ်မုၣ်တဂၤန့ၣ် အဂ့ၢ်အကျိၤနီတမံၤမံၤဒီး တသ့ၣ်ညါဝဲဒၣ်အမိၢ် တၢ်ပိာ်မုၣ်တဂၤန့ၣ် အဂ့ၢ်အကျိၤနီတမံၤမံၤဘၣ်တဘျီဃီလီၤဒုဒီး ဖဲလီၤဒုဒီး မ့မ့ၢ်လၢတၢ်ပိာ်မုၣ်တဂၤန့ၣ်တခီဒုဒီး အဝဲဒုမ့ၢ်ပှၤထူထံးဖဲလဲၣ်တပၤလဲၣ်ဟီဒုဒီး အဝဲဒုပှၤတသ့ၣ်ညါဘၣ်လီၤဒု ပှၤဖျီဝဲလီၤ ပှၤဖိခွါဘၣ်ယၤပှၤဖျီဒီးဘူးက့ဘၣ်ဘၣ်ဒီး ဒီးဖဲလီၤဒုဒီး အဝဲတဲဝဲဒၣ်အဖိခွါန့ၣ် တဲဒၣ်ဖိခွါဧၢ တဲ မ့ၢ်ကဲန့ၣ်ဒု အိၣ်ခိးကနၣ်နီၣ်တစိၢ်ဖိမ့ၢ်နီၤ. ဒီးဖဲလီၤဒုးဒီးမ့မ့ၢ်လၢ အဖိခွါတခီဒုး ဒီးကနၣ်ဒီးကနၣ်ယါ ဘၣ်မနုၤအဃိလဲၣ်န့ၣ် အမိၢ်မ့ၢ်ဖျီကဲလီၤ အဝဲလီၤဖးတၢ်ပိာ်မုၣ်အံၤတကဲလီၤဘၣ်နီၤ. အဝဲအဲၣ်ဘၣ်ဝဲဒၣ်ဂုၢ်မုၢ်သပှၢ်ကတၢၢ်လီၤနီၤ. ဒီးဖဲလီၤဒုးဒီးမ့မ့ၢ်လၢ တၢ်ပိာ်ခွါတဂၤဒုး ဟဲက့ၤဝဲဒၣ်လၢအဒိသဝီလီၤဒုး ဟဲက့ၤကွဲဒၣ်လၢပှၤပိာ်မုၣ်လီၤဒုး ပှၤဟူထီၣ်သါလီၤက့ၤဝဲဒၣ်လၢသဝီတဖျၢၣ်န့ၣ်အပူၤန့ၣ်လံယါနီၤ. ဟူထီၣ်သါလီၤဒုး ပှၤတဲဝဲဒၣ်န့ၣ် တၢ်ပိာ်ခွါတဂၤန့ၣ် ဟဲက့ၤလံနီၤ. အတသံဘၣ် ဟဲက့ၤကွဲပၠးလီၤအမါနီၤ. ပှၤတဲထီၣ်တဲလီၤလီၤဒုး မ့မ့ၢ်တၢ်ပိာ်မုၣ်လၢအတၢ်အဲၣ်ဘၣ်အီၤလၢညါက အသ့ၣ်ဒီတကိးသၢတၢ်ပိာ်မုၣ်တဂၤန့ၣ်သုနီၤ. တၢ်ပိာ်မုၣ်တဂၤနၢ်ဟူလီၤဒုး တၢ်ပိာ်မုၣ်တဂၤန့ၣ် ဟဲတဘျီဃီလၢပှၤဟံၣ်ဒၣ်ရဲနီၤ. ဟဲလီၤဒုးဒီး အဝဲဟဲကွၢ်ဝဲဒၣ်တၢ်ပိာ်ခွါတဂၤန့ၣ်နီၤ. အဝဲဟဲတဲဝဲဒၣ် ဝဲကၠီဧၢ တဲဝဲဒၣ်, နဟဲက့ၤလံမၢ်နီၤ, တၢ်သးခုဒိၣ်မးလီၤ. ဘၣ်မနုၤအဃိလဲၣ်န့ၣ် တၢ်ဆိကမိၣ်လၢနသံလံနီၤ. သနာ်က့တခီ မ့မ့ၢ်တၢ်ပိာ်ခွါတဂၤန့ၣ်ဒုး တၢ်ပိာ်မုၣ်ဟဲတဲအီၤဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒုးဒီး အဝဲသူၣ်တအိၣ်သးတအိၣ်လီၤ တၢ်ပိာ်မုၣ်တဂၤန့ၣ်နီၤ တကဲကဲဘၣ်. အဝဲသးအိၣ်ဝဲဒၣ်လၢဂုၢ်မုၢ်လီၤနီၤ. တၢ်ပှၤမၤစၢၤအီၤဟီဒုးဂုၢ်မုၢ်ယံလီၤဒီး လၢခံတဘျီဒီး တၢ်ပိာ်မုၣ်လၢအတၢ်ကွၢ်ဂ့ၤတခီတၢၤအီၤတဂၤန့ၣ်သုနီၤ. တၢ်ပိာ်မုၣ်တဂၤန့ၣ် လဲၤဝဲဒၣ်လၢ ဒ်သိး ပှၤအူတၢ်ပှၤဘှီတၢ် ဒ်သိးပှၤအူတၢ်ပှၤလိၣ်တၢ်သ့တဂၤန့ၣ် အအိၣ်လီၤ. အဝဲလဲၤလီၤဒီး အဝဲလဲၤတဲဝဲဒၣ်န့ၣ်နီၤ, လဲၤတဲဒၣ်ဖံဝါခိၣ်ဧၢ တဲဝဲ, တၢ်ပိာ်ခွါတဂၤန့ၣ်ဒုး သးအဲၣ်ဘၣ်သးသူၣ်အိၣ်သးအိၣ်ဘၣ်လီၤနီၤ. သနာ်က့တခီဒုးဒီး အဝဲဒုး သူၣ်အိၣ်သးအိၣ်လိာ်သးဘၣ်နီၤ, တအဲၣ်လိာ်သးဘၣ်. အဝဲအဲၣ်ဝဲပှၤပိာ်မုၣ်လၢအဂၤတဂၤလီၤနီၤ. အဃိန့ၣ်တခီဒ်သိးသူၣ်ကအိၣ်သးကအိၣ်ဘၣ်သးန့ၣ်ဒုး မ့ၢ်နမၤစၢၤသးတသ့လီၤယၤ. ဒီးဖဲလီၤဒုးဒီး မ့မ့ၢ်ဖံဝါခိၣ်လၢအဝဲဒီး အူတၢ်လိၣ်တၢ်သ့တဂၤ မၤန့ၢ်ဝဲဒီးပှၤရူၢ်ပှၤရဲၣ်သ့တဂၤန့ၣ်တခီဒုးဒီး အဝဲတဲဝဲဒၣ်န့ၣ် ကိၢ်တဂ့ၤနီၤ. ဘၣ်မနုၤအဃိလဲၣ်န့ၣ် တၢ်ပိာ်ခွါတဂၤန့ၣ် ဒ်သိးကဟဲက့ၤလၢနအိၣ်န့ၣ်ဒုး သးကမၤစၢၤနၤဒၣ်ဝဲ, ဒ်သိးအသးတအိၣ်ဝဲဒၣ်တၢ်ပိာ်မုၣ်တဂၤန့ၣ်အသိးန့ၣ်ဒုးဒီး သးကမၤစၢၤနၤတဘျီဃီန့ၣ် ကဘၣ်ဟဲက့ၤဝဲဒၣ်လၢနအိၣ်လီၤနီၤ. ပှၤဖဲလီၤဒုးဒီး တုၤမ့ၢ်လၢ အဝဲတဲဝဲဒၣ်ဒ်န့ၣ်တဘျီဃီလီၤဒုး ဖဲလီၤဒုးဒီး မ့မ့ၢ်ဖံဝါခိၣ်အအိၣ်တၢ်သ့တဂၤန့ၣ်တခီဒုးဒီး အဝဲဒုး ဘိၣ်ထီၣ်န့ၢ်ဝဲဒၣ်တၢ်ကမူၣ်ဖိတစဲးနၤဧၢ. ဘိၣ်ထီၣ်န့ၢ်ဝဲဒၣ်တၢ်ကမူၣ်ဖိတစဲးလီၤဒုးဒီး အဝဲတဲဝဲဒၣ်တၢ်ပိာ်မုၣ်ဖိတဂၤန့ၣ်နီၤ, အံၤဒုး ဖံလံၤမုၣ်ဧၢ တဲ, နမ့ၢ်လဲၤလၢတၢ်ပိာ်ခွါတဂၤန့ၣ်အဟံၣ်န့ၣ်ဒုးဒီး ဖဲနလဲၤအဆၢကတီၢ်န့ၣ်ဒုး လၢအဝဲသ့ၣ်တထံၣ်ချုးနီတဂၤအဆၢကတီၢ်န့ၣ်သုနီၤ, ဖဲနတထံၣ်ချုးနီတဂၤ ပှၤတထံၣ်ချုးနီတဂၤအဆၢကတီၢ်န့ၣ် နမၤန့ၢ်လီၤထံဖိတခွးလီၤဒုးဒီး နကျဲအီၤန့ၢ်လီၤတၢ် ဒ်သိးတၢ်ကမူၣ်ဖိခါလီၤဒုး နဟ့ၣ်ဒုးအီၣ်ကွၢ်တၢ်ပိာ်ခွါတဂၤန့ၣ်နီၤ, တၢ်ပိာ်ခွါတဂၤန့ၣ် သူၣ်ကအိၣ်သးကအိၣ်ကဲနၤတဘျီဃီလီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢ တၢ်ပိာ်မုၣ်တဂၤန့ၣ်တခီဒုးဒီး အဝဲဟံးထီၣ်ဝဲဒၣ်တၢ်ကမူၣ်ဖိလၢ ဖံဝါခိၣ်တဂၤန့ၣ် ဟ့ၣ်ဒုးအီၤန့ၣ်, တုၤမ့ၢ်လၢပှၤဟ့ၣ်ဒုးအီၤဝံၤလီၤဒုး အဝဲဟဲက့ၤဝဲဒၣ်န့ၣ် ဟဲက့ၤဝဲလီၤဒုးဒီး မၤဒီးလၢခံတနံၤလီၤဒုး အဝဲလဲၤဝဲဒၣ်လၢတၢ်ပိာ်ခွါတဂၤန့ၣ်ဟံၣ်နၤဧၢ. လဲၤဝဲဒၣ်လၢတၢ်ပိာ်ခွါတဂၤန့ၣ် ဟံၣ်တဘျီဃီလီၤဒုးဒီး ဖဲလီၤဒုးဒီး အဝဲလဲၤတဲဝဲဒၣ်တၢ်ပိာ်ခွါတဂၤန့ၣ် အမိၢ်ပၢ်န့ၣ်နီၤ, တဲဒၣ်မုၢ်ဂၤဖါတံၢ်ဧၢ တဲ, ဒီး အိၣ်ဘှံးမးနီၤ, ဘၣ်မနုၤအဃိလဲၣ် တၢ်ကလဲၤမၤန့ၣ် တၢ်ကၠီန့ၣ်အထံတခွးနီၤ, ဒီးသးကဒုးအီၣ်မး, ဒီးဖဲလီၤဒုးဒီး မ့မ့ၢ်လၢဂုၢ်မုၢ်န့ၣ်ဒုး အိၣ်ဝဲတၢ်ကပၤန့ၣ် ကနၣ်ဝဲလီၤတိၢ်လီၤဆီမးနၤဧၢ. ဘၣ်မနုၤအဃိလဲၣ်န့ၣ် တၢ်လၢပှၤတမှံၤဒီးဟဲဒီး ကရီမၤန့ၢ်ဝဲလၢပှၤထံပှၤနိ ဘၣ်မနုၤလဲၣ်နီၤ, တၢ်ဂ့ၢ်လီၤဆီလၢအဂီၢ်န့ၣ် ကအိၣ်ထီၣ်တမံၤမံၤလီၤ. ဒီးဖဲန့ၣ်ဆၢကတီၢ်လီၤဒုးဒီး မ့မ့ၢ်လၢ တၢ်ပိာ်မုၣ်တဂၤန့ၣ်ခီဒုးဒီး အဝဲဒုး တၢ်အဝဲကွၢ်ဂ့ၤတၢ်ပိာ်ခွါတဂၤန့ၣ် တပှၢ်ကတၢၢ်လံဒီး တဘျီဒုးဒီး အဝဲလဲၤမၤဝဲဒၣ်ထံတခွးလီၤဒုးဒီး လၢပှၤတချုးထံၣ်ဆၢကတီၢ်န့ၣ် ပှၤတချုးထံၣ်ဆၢကတီၢ်လီၤဒုးဒီး အဝဲလူလီၤဝဲတၢ်ကမူၣ်ဖိတခါန့ၣ်နီၤ, လူဝဲတၢ်ကမူၣ်ဖိလီၤဒုး အဝဲဟဲဆီလီၤဝဲဒၣ်လၢတၢ်ပိာ်ခွါတဂၤန့ၣ် အမဲာ်ညါလီၤဒုး မ့ၢ်ဝဲတၢ်ပိာ်ခွါတဂၤန့ၣ် အီန့ၢ်နၤဧၢ. ဒီးဖဲလီၤတၢ်ပိာ်ခွါတဂၤန့ၣ်တခီဒုးဒီး အဝဲဒုးတအီနီၤအီဒံးက့ဘၣ်နၤ, အဝဲသ့ၣ်ဆ့ၣ်နီၤတဲဒၣ်ဧဲ တနီၣ်အီဘၣ်လီၤဒုး ဂုၢ်မုၢ်အီၤဒုး အဝဲသ့ၣ်ညါဝဲဆိယလီၤနၤဧၢ. ဂုၢ်မုၢ်န့ၣ်သ့ၣ်ညါဆိဘျီဒုးဒီး ဖဲလီၤဒုးဒီး ဂုၢ်မုၢ်န့ၣ်ဒုး အဝဲတဲဝဲဒၣ်တၢ်ပိာ်ခွါတဂၤန့ၣ်နီၤ, တဲဒၣ်ကၠီဧၢ တဲဒၣ် ဒီးတၢ်အီၣ်လၢနဘၣ်အီၣ်ဆၢကတီၢ်န့ၣ်ဒုး ခဲဒုးသးကလဲၤမၤလီၤန့ၢ်နၤနီၤ. တဘျီဒုးဒီးလၢအဝဲကဲထီၣ်ခံလီၤဒုးဒ်သိး အစုန့ၣ်ထံးဘၣ်ဝဲဒၣ်ထံတခွးလီၤဒုး ထံတခွးန့ၣ်လီၤဆံးဝဲဒၣ်နီၤ. လီၤဆံးလီၤဒုးဒီး အဝဲဒုးတဲဝဲဒၣ်န့ၣ် ဝံသးစူၤနီၤ, ဘၣ်မနုၤအဃိလဲၣ်န့ၣ် သးစုတဲာ်ဘၣ်တစဲးမးနီၤ. ဒီးဖဲန့ၣ်လီၤဒုဒီး အဝဲလဲၤမၤန့ၢ်ဝဲဒၣ် ဒ်သိးတၢ်ပိာ်ခွါတဂၤန့ၣ် အတၢ်အီၣ်တၢ်အီလီၤဒုဒီး အဝဲဟဲက့ၤပာ်လီၤဝဲဒၣ်န့ၣ်, မ့မ့ၢ်တၢ်ပိာ်မုၣ်လၢအဝဲတဂၤတခီဒုဒီး အဝဲတဲဝဲဒၣ်န့ၣ်, ဘၣ်မနုၤအဃိလဲၣ် သးသူၣ်အိၣ်သးသးအိၣ်ဝဲ သးကၠီၣ်တဂၤအထံၣ်န့ၣ် နမၤလီၤစံၣ်လဲၣ်နီၤ. အဝဲသးပှၢ်ထီၣ်ဝဲဒၣ်ဂုၢ်မုၣ်တဂၤနီၤ. ဂုၢ်မုၣ်တဂၤန့ၣ် သနာ်က့တခီဒီး အဝဲမ့ၢ်ပှၤတဂၤလၢ တၢ်ဝံသးစူၤအိၣ်အဃိန့ၣ်ဒီး အဝဲဃ့ဝံသးစူၤဝဲဒၣ် တၢ်ပိာ်မုၣ်တဂၤန့ၣ်က့လီၤနီၤ. ဒီးဃ့ဝံသးစူၤဝဲတပှၢ်ပှၢ်က့လီၤနီၤ. ဒီးဖဲန့ၣ်လီၤဒုဒီး တၢ်ပိာ်မုၣ်န့ၣ်ဒု တုၤမ့ၢ်လၢအဝဲဒု သးပှၢ်လီၤဒု အဝဲကထီၣ်ခံဒီး အဝဲက့ၤဝဲဒၣ်န့ၣ် ဒီဖိမိၢ်ခံဂၤန့ၣ် က့ၤတဘျီဃီဒီး က့ၤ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 တုၤလၢဟံၣ်သနာ်က့ သူၣ်တမုာ်သးတမုာ်ဘၣ်နၤဧၢ. သူၣ်တမုာ်သးတမုာ်ဘျီဒု အဝဲလဲၤကဒါဝဲဒၣ်လၢဖံဝါခိၣ်အအိၣ်န့ၣ်, လဲၤကဒါဝဲဒၣ်လၢဖံဝါခိၣ်အအိၣ်တဘျီဃီလီၤဒီး ဖဲလီၤဒု အဝဲလဲၤတဲပၠးန့ၢ်ဒၣ်ဖံဝါခိၣ်န့ၣ်, တဲဝဲဒၣ်လၢသးလဲၤမၤန့ၢ်တၢ်ပိာ်ခွါတဂၤန့ၣ်အထံန့ၣ်သုနီၤ. ဒီးတၢ်ပိာ်မုၣ်တဂၤန့ၣ်ဒု ဒ်သိး အဝဲဒု အဲၣ်ဒိးမၤလီၤစံၣ်ဧါ မ့တမ့ၢ်ဘၣ်တခီဒီး အစုတဲာ်တခီဒု တၢ်တကျၢၤယံၤဘၣ်နီၤ, ထံတခွးန့ၣ်လီၤစံၣ်လံမၢ်နီၤ. ဒီးတၢ်ပိာ်ခွါန့ၣ်ဒု တအီဘၣ်ယံၤဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒု မ့မ့ၢ်လၢ ဖံသးပှၢ်ဖံဝါခိၣ်တခီဒု အဝဲတဲဝဲဒၣ်န့ၣ်, တၢ်သ့ၣ်ညါလံနီၤ, တၢ်ပိာ်မုၣ်ဒုဒီး အဝဲဒု တမ့ၢ်ပှၤကလီကလးဘၣ်. ဘၣ်မနုၤအဃိလဲၣ်န့ၣ် အဝဲသ့ၣ်ညါဆိဒၣ်နီၤ. အဃိန့ၣ်ဒုဒီး မ့ၢ်ပှၤပိာ်မုၣ်ဂ့ၤဧါ ပှၤပိာ်မုၣ်အၢဧါန့ၣ်ဒုဒီး ခဲအံၤဒုဒီး သးကတဲနၤ နလဲၤမၤပၠးန့ၢ်ထံၣ်, မ့ၢ်ပှၤပိာ်ခွါန့ၣ်ဒုဒီး လဲၤဝဲဒၣ်လၢအအိၣ်န့ၣ်လီၤ. ဒီးတၢ်ပိာ်ခွါတဂၤန့ၣ် တသ့ၣ်ညါဆၢကတီၢ် တၢ်ပိာ်ခွါလၢ ဂုၢ်မုၢ်ဟဲက့ၤပိာ်ခံတဂၤန့ၣ်သုနီၤ, အဝဲတသ့ၣ်ညါဆၢကတီၢ်န့ၣ်ဒုဒီး မၢဝဲဒၣ်တၢ်ပိာ်မုၣ်လၢ အဝဲဒုလဲၤဝဲဒၣ်လၢအအိၣ်တဂၤန့ၣ် ဒ်သိးအတကိးမ့ၢ်ဂ့ၤနီၤ, ဒီးဒီပုၢ်ဝဲၢ်ခွါမ့ၢ်ဂ့ၤ မၢဝဲဒၣ်တၢ်လဲၤလၢဂုၢ်မုၢ်တဂၤန့ၣ်အိၣ်န့ၣ်သုနီၤ. ဒီးအဝဲမ့ၢ်ပှၤဂ့ၤဧါ မ့ၢ်ပှၤအၢဧါန့ၣ်ဒုဒီး ဖဲန့ၣ်လီၤဒုဒီး နကသ့ၣ်ညါဘၣ်လီၤနီၤ. ဒီးဖဲန့ၣ်လီၤဒုဒီး မ့မ့ၢ်တၢ်ပိာ်မုၣ်တဂၤန့ၣ် သနာ်က့တခီဒ်သိးဖံဝါခိၣ်ပှၤအူပှၤပီတၢ်တဂၤန့ၣ် တဲအသိးန့ၣ် အဝဲဟဲက့ၤဝဲဒၣ်န့ၣ်, အဝဲဟဲက့ၤလီၤဒုဒီး ဖဲလီၤဒုဒီး အဝဲအိၣ်ဝဲဒၣ်လၢအပုၢ်ခွါတဂၤယဲနၤဧၢ. အိၣ်ဝဲဒၣ်လၢအပုၢ်ခွါတဂၤလီၤဒုဒီး ဖဲလီၤဒုဒီး အဝဲမၢဝဲဒၣ်အပုၢ်ခွါန့ၣ် လဲၤဝဲဒၣ်လၢ တၢ်ပိာ်မုၣ်တဂၤန့ၣ်အအိၣ်န့ၣ်သုနီၤ, လၢပှၤတသ့ၣ်ညါဆၢကတီၢ်န့ၣ်. ဒီးမ့မ့ၢ်အပုၢ်ခွါတခီဒုဘၣ်ဒီးဒု အဝဲမုၢ်ကဆီအီၤလၢတၢ်တမံၤမံၤယါသုနီၤ, အဝဲမုၢ်ကဆီအီၤလၢကိၢ်ဧါလၢက့ဧါဒုကအိၣ်တမံၤမံၤယါသု, အဝဲလဲၤဝဲဒၣ်နီၤ. အဝဲလဲၤလီၤဒုဒီး ဒ်သိး အဝဲကလဲၤဖီၣ်ဆူၣ်ဝဲဒၣ်ဂုၢ်မုၢ်န့ၣ်သုနီၤ. ဂုၢ်မုၢ်တခီဒုဒီး ဖဲန့ၣ်ဆၢကတီၢ်လီၤဒု အဝဲဘ့ၣ်လီၤက့ၤဝဲဒၣ်ပသံးန့ၣ်နီၤ. ဘ့ၣ်လီၤက့ၤဝဲဒၣ်ပသံးလီၤဒီး အခိၣ်လိၤန့ၣ်ဒု ဂုၢ်ဝဲဒီဒူၣ်နီၤ. ဒီးဖဲန့ၣ်ဆၢကတီၢ်လၢတၢ်ပိာ်ခွါတဂၤန့ၣ်ဒု အဝဲကစံၣ်ဝဲဆၢကတီၢ်နီၤ. တုၤမ့ၢ်လၢအဝဲကစံၣ်ဝဲဆၢကတီၢ်လီၤဒုဒီး စံၣ်ထီၣ်ဝဲဒၣ်လၢတၢ်ချၢထီၣ်တစဲးလီၤဒု ဖဲလီၤဒုဒီး ဒ်သိးအဝဲ ဂုၢ်မုၢ်တဂၤန့ၣ်ဒု အဂုၢ်န့ၣ်ဒု ဒ်သိးအတၢ်ဖျးဝဲတၢ်ပိာ်ခွါတဂၤန့ၣ်နီၤ. ဖျးလီၤဒုဒီး တၢ်ပိာ်ခွါတဂၤန့ၣ်သံဝဲဒၣ်န့ၣ် ဒီးအဝဲက့ၤဖျီၣ်ဝဲဒၣ်ပသံးန့ၣ်နီၤ. က့ၤဖျီၣ်ဝဲဒၣ်ပသံးလီၤဒု ဖဲလီၤဒုဒီး အဝဲကိးပသူဝဲဒၣ်လၢမၤစၢၤတၢ်က့ မၤစၢၤတၢ်က့နီၤ. ဒီးမ့မ့ၢ်လၢတၢ်ပိာ်ခွါလၢအဝဲဟဲက့ၤပိာ်ဝဲဒၣ်အခံတဂၤန့ၣ် အဝဲသ့ၣ်ခံဂၤန့ၣ်ဒု တမံဝဲတခါဃီဘၣ်နီၤ. မံဝဲဒၣ်ဂၤခါဂၤခါလီၤ. တၢ်ပိာ်ခွါတဂၤန့ၣ်တခီဒုဒီး အဝဲလဲၤဃီၤဝဲဒၣ်န့ၣ် အဝဲတဲဝဲဒၣ်န့ၣ် ဒီးဒ့မုၣ်နဘၣ်မနုၤလဲၣ်နီၤ. ဒီးဖဲန့ၣ်လီၤဒုဒီး အဝဲတဲဝဲဒၣ်န့ၣ် တဘၣ်နီတမံၤမံၤဘၣ်. ဒီးတဘၣ်နီတမံၤမံၤဘၣ်တကးဒံးဘၣ်န့ၣ်ဒုဒီး အဝဲ ဒ်သိးတၢ်ပိာ်ခွါတဂၤန့ၣ်မ့ၢ်နီၤ အဝဲဟဲက့ၤထီၣ်ဝဲဒၣ်လၢတၢ်မဲာ်ညါန့ၣ် အဝဲထံၣ်ဝဲလၢတၢ်ပိာ်မုၣ်တဂၤန့ၣ် အပုၢ်န့ၣ် အတၢ်သံန့ၣ်သုနီၤ ဂုၢ်ဖျးသံလီၤဒုဒီး ဖဲလီၤဒုဒီး အဝဲကိးဂဲၤထၢၣ်ဝဲဒၣ်အမိၢ်အပၢ် ဒီးအမိၢ်အပၢ်သနာ်က့တခီဒုဒီး တၢ်ဟဲကွၢ်ဝဲအီၤလီၤဒု ပှၤလီၤကမၢကမၣ်န့ၣ် ဘၣ်မနုၤအဃိလဲၣ်န့ၣ် ဒ်သိးလၢအဝဲဟဲထီၣ်လၢပှၤဟံၣ်ပူၤ ဒ်သိးတဘၣ်ဆၢဘၣ်ကတီၢ်ဘၣ်န့ၣ်သုနီၤ. တဘျီဒုဒီး ဖဲလီၤဒု ပှၤလဲၤကိးက့ၤအမိၢ်အပၢ်လီၤဒု အမိၢ်အပၢ်သနာ်က့ ပုၢ်ဝဲၢ်ဒီး ဟဲဟံးက့ၤလီၤဒုဒီး လၢခံလီၤဒု ပှၤမၤဂ့ၤမၤဝါက့ၤဝဲအီၤကန့ၣ်နီၤ. ဒီးဖဲလီၤဒုဒီး မ့မ့ၢ်တၢ်ပိာ်မုၣ်တဂၤန့ၣ်တခီဒုဒီး အဝဲဒုသူၣ်တမုာ်သးတမုာ်ဝဲဒၣ် ဒ်သိးတၢ်ပိာ်မုၣ်ဂုၢ်မုၢ်တဂၤန့ၣ် ဖးဒိၣ်ညါနီၤ. ဒီးဖဲန့ၣ်ဆၢကတီၢ်လီၤဒုဒီး အဝဲဒု မုၢ်နၤမုၢ်ဆါဝဲတသ့ၣ်ညါဘၣ်. အဝဲလဲၤဝဲဒၣ်လၢဖံဝါခိၣ်တဂၤန့ၣ်အိၣ်လီၤနီၤ. လဲၤတဲဝဲဒၣ်န့ၣ် တဲဝဲဒၣ်နီၤ, တၢ်လၢ နမၢသးန့ၣ်ဒုဒီး သးမၢဝဲဒၣ်သးပုၢ်နီၤ, သးပုၢ်န့ၣ်ဒု အဝဲသံကလီကလီလီၤ. အဝဲဘၣ်မနုၤအဃိလဲၣ်န့ၣ် အဝဲကဲဒၣ်ဂုၢ်ဖျးသံအီၤနီၤ. ဒီးဖဲလီၤဒု အဖံဝါခိၣ်န့ၣ်ဒု အဝဲတဲဝဲဒၣ်လံနၤဧၢ, သးသ့ၣ်ညါလံ, တၢ်လၢတၢ်ပိာ်မုၣ်တဂၤန့ၣ် တမ့ၢ်ပှၤဂ့ၤပှၤဝါဘၣ်, ပှၤဝံပှၤနါ ပှၤအၢပှၤသီ ပှၤယိာ်ပှၤပျဲၤမုၣ်ဒီတဂၤညါ, ဘၣ်မနုၤအဃိတၢ်ပိာ်ခွါန့ၣ် ဘၣ်ဟဲက့ၤကိးထီၣ်လၢဟံၣ်ပူၤလဲၣ်နီၤ. ပှၤဖဲန့ၣ်လီၤဒုဒီး တုၤမ့ၢ်လၢအဝဲတဲဝဲဒၣ်ဒ်န့ၣ်ဘျီဃီလီၤဒုဒီး မ့မ့ၢ်တၢ်ဒီဖိမိၢ်ခံဂၤန့ၣ် တခီဒီး အဝဲလဲၤဒီးဝဲတၢ်ပိာ်ခွါတဂၤန့ၣ်ဟံၣ်န့ၣ်နီၤ, အဝဲတဲဝဲဒၣ်န့ၣ် တၢ်ပိာ်ခွါန့ၣ် ဖိခွါဟဲက့ၤကိးဝဲဒၣ်ပှၤပိာ်မုၣ်တဂၤ တမ့ၢ်ပှၤယိပှၤတီဘၣ် ပှၤဝံပှၤနါ ပှၤအၢပှၤသီ ပှၤလၢဒ်သိးအလီၤပျံၤလီၤဖုးန့ၣ်မ့ၢ်နီၤ, ပှၤအဝဲလဲၤတဲဝဲမးန့ၣ် အမျိုးမျိုးကလုာ်လုာ်န့ၣ်, ဒီးဖဲန့ၣ်လီၤဒုဒီး မ့မ့ၢ်တၢ်ပိာ်ခွါတဂၤန့ၣ် ခီဒီးအဝဲတဲဝဲဒၣ်န့ၣ် သုတလိၣ်ဟဲတဲသးတၢ်ဒ်ဘၣ်မ့ၢ်နီၤ, ဘၣ်မနုၤအဃိလဲၣ် သးတၢ်ပိာ်မုၣ်န့ၣ် အဝဲမ့ၢ်ပှၤဂ့ၤတဂၤလီၤ. ဒီးဖဲန့ၣ်လီၤဒုဒီး အဝဲတဲဝဲဒၣ်န့ၣ်နီၤ, တမ့ၢ်ပှၤဂ့ၤဘၣ်တဲ, မ့မ့ၢ်ပှၤဂ့ၤန့ၣ် သးပုၢ်ဟဲလၢသုဟံၣ်န့ၣ် သးပုၢ်တသံဘၣ်နီၤ. ပှၤဖဲန့ၣ်လီၤဒုဒီး မ့မ့ၢ်လၢတၢ်ပိာ်မုၣ်တဂၤန့ၣ်ဒုတဲလဲၤကိးနီၤ, ဒီးမ့မ့ၢ်လၢတၢ်ပိာ်ခွါတဂၤန့ၣ်ခီဒီး အဝဲတဲဝဲဒၣ်န့ၣ် နပုၢ်ဟဲလၢသးဟံၣ်န့ၣ်ဒု ဒ်သိးတဘၣ်ဆၢဘၣ်ကတီၢ်ဘၣ်အကြၢးသံလီၤမ့ၢ်နီၤ. ပှၤဖဲန့ၣ်လီၤတၢ်ပိာ်မုၣ်န့ၣ်ဒု အဝဲတစံၣ်နၤဘၣ်နၤဧၢ, တစံၣ်နၤဘၣ်လီၤဒုဒီး အဝဲတဲဝဲဒၣ်န့ၣ် တၢ်လၢတၢ်ပိာ်မုၣ်န့ၣ်ဟဲက့ၤကွဲတဂၤဒုဒီး တမ့ၢ်ဝဲဒၣ်ပှၤဂ့ၤပှၤဝါဘၣ်နီၤ, ပှၤဝံပှၤနါဒီတကျီၢ်ညါ, နမ့ၢ်တနာ်နအိၣ်လီၤဒ်ယံၤန့ၣ်ဒု ကဝံကနါဒံးဒိၣ်ထီၣ်လီၤနီၤ. အဃိန့ၣ်တခီဒီး နမ့ၢ်တနာ်အီၤယၤဘၣ်န့ၣ် လၢခံမုၢ်တနံၤန့ၣ်ဒု နကသ့ၣ်ညါဘၣ်လီၤ. ပှၤအဝဲတဲတၢ်ပိာ်ခွါအမျိုးမျိုးကလုာ်လုာ်လီၤ, ဒ်သိးတၢ်ပိာ်ခွါကသူၣ်ယီၣ်ကသးယီၣ်န့ၣ်သုနီၤ. သနာ်က့တခီဒုဒီး တၢ်ပိာ်ခွါန့ၣ်ဒု သူၣ်တယီၣ်သးတယီၣ်ဝဲယဲၢ်ဘၣ်နီၤ, သူၣ်တယီၣ်သးတယီၣ်ဘၣ်လီၤဒုဒီး လၢခံလီၤဒုဒီး အဝဲ ဒ်သိးပှၤဟဲတဲဝဲဒၣ်တၢ်ပိာ်မုၣ်တဂၤအံၤ ဂုၢ်မုၢ်န့ၣ်သုနီၤ, ဆါဆါကလဲာ်လီၤဒုဒီး ဖဲလီၤဒုဒီး အဝဲဒုသးကညီၤဘၣ်ဝဲဒၣ်တၢ်ပိာ်မုၣ်န့ၣ်နီၤ, အဝဲဆိကမိၣ်ဝဲဒၣ်န့ၣ် အံၤဒုဒီး ဒ်သိးကဟံးဝဲဒၣ်မ့ၢ်နီၤ, ကဟံးဝဲဒၣ် ကပာ်ကဲဝဲဒၣ်လၢအမါလီၤနီၤ. မ့ၢ်တပာ်ကဲဝဲဒၣ်လၢအမါဘၣ်န့ၣ်ဒုဒီး ဒ်သိးတၢ်ပိာ်မုၣ်တဂၤဒု ကဟဲဃုအ့ၣ်လီၤထီဘိထီဘိလီၤ. အဃိန့ၣ်တခီဒုဒီး တုၤမ့ၢ်လၢအဝဲမ့ၢ်ဟံးဝဲဒၣ်ဝံၤ မ့ၢ်ကဲအီၤလၢအမါလီၤဒု တၢ်ပိာ်မုၣ်န့ၣ်ဒု ဟဲဃုအ့ၣ်လီၤတသ့လၢၤဘၣ်. အဃိန့ၣ်တခီဒုဒီး ခဲဒု ကဟံးဝဲဒၣ်လၢအမါန့ၣ်သုနီၤ, အဝဲပာ်လီၤဂ့ၤဝဲဒၣ်အသးဒၣ်ဒ်န့ၣ်ယဲၢ်လီၤနီၤ. ဒီးဖဲလီၤဒုဒီး တၢ်တနၤန့ၣ်ဒု အဝဲလဲၤဝဲဒၣ်လၢဂုၢ်မုၢ်အိၣ်န့ၣ်နီၤ. လဲၤဃီၤဝဲဒၣ်လၢဂုၢ်မုၢ်အိၣ်လီၤဒုဒီး ဖဲလီၤဒုဒီး အဝဲသ့ၣ်ခံဂၤန့ၣ်ဒု တၢ်အဲၣ်ဘၣ်လိာ်သးက့နီၤ, အဲၣ်ဘၣ်လိာ်သးဖးယံာ်လံ. သနာ်က့တခီဒုဒီး အဝဲဒု ခိးဝဲတၢ်ဆၢကတီၢ်လၢအမိၢ်ပၢ်ဖျိးက့လီၤနၤဧၢ. ဒီးဖဲတၢ်တနၤလီၤဒုဒီး တၢ်ပိာ်ခွါန့ၣ်လဲၤဃီၤလၢအအိၣ်လီၤဒု ဒ်သိးတၢ်ပိာ်ခွါန့ၣ်တဲဝဲအီၤန့ၣ်နီၤ, လၢကဟံးလီၤကပီလီၤအီၤန့ၣ် ဘၣ်မနုၤအဃိလဲၣ်န့ၣ် အဝဲသ့ၣ်အိၣ်ဝဲဒၣ်ဒ်အံၤလီၤဒုဒီး ဒ်သိးတၢ်ပိာ်မုၣ်တဂၤန့ၣ်ဒု ကဟဲဖံးအီၤမးမးလီၤမ့ၢ်နီၤ. ဒီးဖဲလီၤဒုဒီး အဝဲသ့ၣ်ခံဂၤန့ၣ်ဒု အဲၣ်လီၤကွံလီၤအသးန့ၣ်သုနီၤ. အဲၣ်လီၤကွံလီၤအသးလီၤဒုဒီး တၢ်ပိာ်ခွါတဂၤန့ၣ် လဲၤမံဝဲဒၣ်လၢဂုၢ်မုၢ်တဂၤန့ၣ်အခါလီၤဒု ဖဲလီၤဒုဂုၢ်မုၢ်န့ၣ်ဒု အဝဲသ့ၣ်ညါလီၤက့ၤအသးလံ အဝဲမ့ၢ်ဒၣ်ဂုၢ်မုၢ်လီၤနီၤ. အကဘၣ်သံဝဲဆၢကတီၢ်ပှဲၤထီၣ်လီၤ. တဘျီလီၤဒု အဝဲနီၣ်ထီၣ်က့ၤသးလၢဖးဖီမုၢ်တကွၢ်မုၢ်လီၤဒုဒီး လၢတၢ်ပိာ်ခွါန့ၣ် အဝဲမံဝဲဆၢကတီၢ်န့ၣ်သုနီၤ. ဒီးအဝဲနီၣ်ထီၣ်သးလီၤဒုဒီး တၢ်ပိာ်ခွါန့ၣ်တနီၣ်ဆၢကတီၢ်န့ၣ်ဒု အဝဲက့ၤစံၣ်ဝဲဒၣ်လၢပှၢ်ပူၤန့ၣ်က့လီၤနၤဧၢ. က့ၤစံၣ်ဝဲဒၣ်လၢပှၢ်ပူၤတဘျီဃီလီၤဒုဒီး က့ၤစံၣ်ဝဲဒၣ်န့ၣ်သုနီၤ. စံၣ်စံၣ်စံၣ်လီၤဒုဒီး အတၢ်န့ၣ်မုၢ်ဝါညီန့ၢ်အီၤလၢ ဒ်သိးလၢကျဲတီၤယဲၢ်လီၤနၤ. ဒီးက့ၤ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 တုၤဝဲဒၣ်လၢဖုယသ့အိၣ်လီၤဒုဒီး ဖဲလီၤဒုဒီး ဖုယသ့န့ၣ်ဒု အဝဲထံၣ်ဝဲဒၣ်လၢ ဒ်သိးဖိမုၣ်ဟဲက့ၤလၢကသးဟုကသးဟဲလီၤဒုဒီး အဝဲသံကွၢ်သံဒိးဝဲဒၣ်န့ၣ်သုနီၤ. တဘျီဒုဒီး အဝဲတဲပၠးန့ၢ်ဝဲဒၣ်န့ၣ်နီၤ, ဒ်သိးတၢ်ပိာ်ခွါလၢအလဲၤပိာ်ဝဲဒၣ်အခံဂၤန့ၣ်ဒု အတၢ်ကဟံးလီၤအီၤလီၤ. တကးဒံးဘၣ်န့ၣ်ဒုဒီး အတၢ်ဟဲမံလီၤအီၤလၢအခါန့ၣ်မ့ၢ်နီၤ. တဘျီဒုဒီး ဖဲန့ၣ်ဖုယသ့န့ၣ် သ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤလံ, တၢ်ကဲထီၣ်သးလၢလံာ်မုၣ်အဃိန့ၣ်ဒု တဘျီဒု အဝဲကူၣ်ဆါယါဘျါဝဲဒၣ် လံာ်မုၣ်လၢအတကိးန့ၣ်, ကူၣ်ဆါယါဘျါသနာ်က့တခီဒုဒီး လၢတၢ်ဘၢၣ်စၢၤန့ၣ်ဒုဒီး ဒ်သိး တၢ်ဝါခိၣ်တၢ်နါမုၣ်တဂၤန့ၣ် တၢ်အူတၢ်ပီကစၢ်တဂၤန့ၣ် အဝဲဒုးသ့ၣ်ညါဝဲဒၣ်က့လီၤနၤ. ဘၣ်မနုၤအဃိလဲၣ် တၢ်လၢတၢ်ပိာ်မုၣ် ဒ်သိး လၢအဝဲလဲၤဝဲဒၣ်လၢတၢ်ဝါခိၣ်တဂၤန့ၣ် အိၣ်တဂၤန့ၣ်သုနီၤ, တၢ်ပိာ်မုၣ်တဂၤန့ၣ်တခီဒုဒီး အဝဲဒုးသ့ၣ်ညါဝဲဒၣ်လၢ ဒ်သိး တၢ်ပိာ်ခွါလၢအအဲၣ်ဘၣ်ဝဲတဂၤန့ၣ် ဟဲက့ၤကွဲတၢ်ပိာ်မုၣ်န့ၣ်ဒု အတၢ်က့ၤကဒါလၢအလီၢ်အဃိန့ၣ်ဒု တဘျီဒုဒီး မ့မ့ၢ်လၢ ဖံဝါခိၣ်ဖံအူတၢ်သ့တဂၤန့ၣ်တခီဒုဒီး အဝဲကွဲထီၣ်လီၤဝဲသးန့ၣ်နၤ. ကွဲထီၣ်လီၤဝဲသးလီၤဒုဒီး အဝဲလဲၤဝဲဒၣ်လၢဖုယသ့တရီၤန့ၣ်, အဝဲလဲၤဝဲဒၣ်ဖုယသ့တရီၤလီၤဒုဒီး ဖဲလီၤဒုဒီး မ့မ့ၢ်လၢဖုယသ့တခီဒုဒီး အဝဲသ့ၣ်ညါဝဲဒၣ်လံ ပှၤဟဲလၢအတရီမဲာ်ညါန့ၣ်, တဘျီဒုဒီး အဝဲလဲၤကွၢ်ကၠိဝဲဒၣ်န့ၣ်နီၤ, လဲၤကွၢ်ကၠိဝဲတဘျီဃီလီၤဒုဒီး အဝဲထံၣ်ဝဲဒၣ်လၢဒ်သိး ပှၤအူတၢ်ပီတၢ်သ့တဂၤနၤဧၢ, ထံၣ်ဝဲဒၣ်လၢပှၤအူတၢ်ပီတၢ်သ့တဂၤလီၤဒုဒီး ဖဲလီၤဒုဒီး အဝဲသံကွၢ်ဝဲဒၣ်န့ၣ် သုဟဲလၢတၢ်တြီမၤမနုၤလဲၣ်နီၤ. တဘျီဒုဒီး ဖဲလီၤဒုဒီး မ့မ့ၢ်ဖံးဝါခိၣ်အူတၢ်သ့ပီတၢ်သ့တဂၤန့ၣ်ခီဒီး အဝဲတဲဝဲဒၣ်န့ၣ် တၢ်လၢဒ်သိး နဖိမုၣ်နလံၤမုၣ်တဂၤန့ၣ်မ့ၢ်နီၤ, တမ့ၢ်ပှၤဂ့ၤပှၤဝါဘၣ်, ဘၣ်မနုၤအဃိဘၣ်ဟံးလီၤပှၤကူပှၤကညီလဲၣ်နီၤ. အဃိန့ၣ်တခီဒီး အဝဲမ့ၢ်ပှၤတဂၤလၢအအၢအသီလီၤ, အဝံအနါလီၤ. အဃိန့ၣ်တခီဒီး ခဲဒုဒီး သးကဟဲမၤသံနတၢ်လီၤနီၤ. ဒီးဖဲလီၤဒုဒီး အဝဲတဲဒၣ်ဖုယသ့းလီၤဒုဒီး ပှၤဖုယသ့းတဲဝဲအီၤန့ၣ်နီၤ. ဖုယသ့းတဲအီၤ ဒ်သိးနတၢ်ထံၣ်န့ၣ်သုနီၤ ကမၣ်လံနီၤ. ဒ်သိးတၢ်လံၤမုၣ်တၢ်ဖိမုၣ်န့ၣ်ဒုး အဝဲမ့ၢ်ပှၤတဂၤလၢလၢအဂ့ၤလီၤ, မ့ၢ်ပှၤတဂၤလၢလၢဒ်သိး အကျၢၤလီၤမ့ၢ်နီၤ, မ့ၢ်ပှၤတဂၤလၢအမ့ၢ်ပှၤကူပှၤကညီလီၤ. နတလိၣ်ဟဲတဲတရီတပါအီၤဒ်န့ၣ်တဂ့ၤ, အအိၣ်ဒံးအကစၢ်အကျိၤအကျဲလီၤနၤဧၢ. ဒီးဖဲလီၤဒုဒီး မ့မ့ၢ်လၢလၢ ဖံးဝါခိၣ်တဂၤန့ၣ်တခီဒီး အဝဲသူၣ်တမုာ်သးတမုာ်ဘၣ်, ကွဲးလီၤဝဲဒၣ်ဒ်သိးစံန့ၣ်သုနီၤ, ကွဲးလီၤဝဲဒၣ်စံလီၤဒီး အဝဲဆ့ၣ်နီၤဒ်သိးရိးထီၣ်ဝဲဒၣ်အတၢ်အူတၢ်ပီလီၤဒုဒီး ဒ်သိးကအူနုာ်ဝဲဒၣ်လၢလၢ ပှၤတရီတဖျၢၣ်န့ၣ်အဖီလာ်န့ၣ်, ကအူနုာ်ဝဲတရီတဖျၢၣ်န့ၣ်အဖီလာ်လီၤဒုဒီး တကးဒံးဘၣ်န့ၣ်ဒုဒီး တုၤမ့ၢ်လၢအဝဲမ့ၢ်အူနုာ်ဝဲအ့ဂ့ၤမနၤဂ့ၤလီၤဒုဒီး ပှၤမ့ၢ်ဟဲယီၢ်ဘၣ်တဂၤတဂၤလီၤဒု ဒ်သိးတၢ်ဆူးတၢ်ဆါကအီၣ်ပှၤန့ၣ်, သနာ်က့တခီဖုယသ့းန့ၣ်ဒုဒီး အဝဲမ့ၢ်ပှၤတဂၤလၢအတကိအိၣ်အစိကမီၤဒိၣ်န့ၢ်ဒံးတၢ်အူတၢ်ပီကစၢ်တဂၤန့ၣ်အဃိန့ၣ် တဘျီဒုဒီး ဖဲလီၤဒုဒီး အဝဲသ့ၣ်ညါဆိဝဲနီၤ. အဝဲသ့ၣ်ညါဆိဝဲတၢ်မုၢ်ဘှၢ်ဒုဒီး အဝဲဒုးကဟဲမၤအၢမၤသီတၢ်, ကဟဲမၤသံမၤလီၤတိာ်တၢ်လီၤမး. အဃိန့ၣ်တခီဒုဒီး လၢအဝဲအတကိအတၢ်ဘူၣ်တၢ်ဘါစူၢ်ဝဲနာ်ဝဲအသိးန့ၣ်ဒုဒီး အဝဲဂုာ်ကျဲးစၢးဘါဝဲနီၤ. သနာ်က့တခီဒုလၢခံလီၤဒုဒီး တၢ်တဲအပိၢ်န့ၣ်ဒု လၢနၤတကိယၤတကိ နတၢ်အူ ယတၢ်ဂ့ၤအဃိန့ၣ်ဒုဒီး ဖဲန့ၣ်ဘျီဒုဒီး မ့မ့ၢ်လၢဒ်သိး တၢ်ဝံတၢ်နါတၢ်ယိးတၢ်ပျဲ ဒ်သိးပှၤအူသံတၢ်ကစၢ်တဂၤန့ၣ်သုနီၤ, ဖံဝါခိၣ်တဂၤန့ၣ်တခီဒုဒီး ဖဲလီၤဒုဒီး အဝဲဒု အဝဲအူသံဝဲဒၣ် ဖုယသ့းန့ၣ်နီၤ, အူသံဒၣ်ဖုယသ့းလီၤဒုဒီး ဖုယသ့းန့ၣ်ဒုဒီး အဝဲကိးဝဲဒၣ်တၢ်ဆါန့ၣ်, ကိးဝဲဒၣ်တၢ်ဆါဆၢကတီၢ်လီၤဒုဒီး ဖဲလီၤဒုဒီး အဝဲဒု မၤဝဲဒၣ်လၢတၢ်ဂ့ၤတကပၤလီၤ အစိကမီၤန့ၣ်, မၤဝဲဒၣ်တၢ်ဂ့ၤတကပၤလီၤဒုဒီး ဖဲလီၤဒုဒီး အဝဲဒုဒ်သိး လဲၤထူကဖၣ်ဝဲဒၣ်မးနီၤ, အဝဲဘါတၢ်န့ၣ်ဒီး အဝဲထူကဖၣ်န့ၢ်ဝဲဒၣ် တၢ်မုၢ်ဘှၢ်လၢအအူသံအီၤတဂၤလီၤဒုဒီး လၢခံလီၤဒုဒီး ဘၣ်လီၤဒု ဒ်သိး တၢ်ထူကဖၣ်သ့ၣ်တဖၣ်န့ၣ်ဒုဒီး အဝဲဒု ကဆိၣ်အၢဝဲဒၣ် တၢ်မုၢ်ဘှၢ်ဖံဝါခိၣ်န့ၣ်သုနီၤ, ဖံဝါခိၣ်သနာ်က့ဒုဒီး အတၢ်န့ၣ်ဒီး အီၣ်ဒၣ်လီၤဒုဒီး ကိးကတၢၢ်လီၤဒီးသံဝဲယံာ်လီၤနၤ. မ့မ့ၢ်လၢဖုယသ့းသနာ်က့တခီဒုဒီး အဝဲဒုကိးဝဲဒၣ်တၢ်ဆါတယံာ်ဘၣ်လီၤဒုဒီး တၢ်န့ၣ်သံယံာ်လီၤနီၤ. တုၤမ့ၢ်လၢဖုယသ့းသံလီၤဒုဒီး ဖဲလီၤဒုဒီး မ့မ့ၢ်လၢအလံၤမုၣ်ဂုၢ်မုၢ်န့ၣ်ဒုဒီး အဝဲဒုတနီၣ်သးဒိၣ်ဒိၣ်ဘၣ်နီၤ, တနီၣ်သးဒိၣ်ဒိၣ်ဒံးဘၣ်အဃိန့ၣ်ဘျီဒုဒီး ဖဲလီၤဒုဒီး မ့မ့ၢ်လၢဖုယသ့းန့ၣ်ဒု တၢ်တဲအပိၢ်န့ၣ်ဒု အဝဲသံလီၤဒုဒီး အဝဲဒ်သိး ခီဖျိလၢအိၣ်ဝဲဒၣ်လီၤအတကိအစိကမီၤလီၤဒုဒီး အဝဲကဲထီၣ်ဝဲဒၣ်လၢ ဒ်သိး ပှၤဖးဒိၣ်ဖးထီပှၤလၢလၢ အဘှီတၢ်သ့တဂၤလီၤမးနီၤ. သနာ်က့တခီဒုဒီး အိၣ်ဝဲဒၣ်လၢအကလၤလီၤနီၤ. အိၣ်ဝဲဒၣ်လၢအကလၤသနာ်က့တခီဒု အဝဲဟဲက့ၤကွၢ်ဝဲဒၣ်အလံၤမုၣ်န့ၣ်နီၤ, ပှၤဂၤတထံၣ်အီၤနီတဂၤဂၤဘၣ်. ပှၤထံၣ်က့ၤအီၤအလံၤမုၣ်တဂၤလီၤ. အဝဲဟဲက့ၤဝဲဒၣ်လၢအကလၤန့ၣ်နီၤ, ဟဲက့ၤဝဲဒၣ်လၢအကလၤလီၤဒုဒီး ဖဲလီၤဒုဒီး အဝဲတဲဝဲဒၣ်အလံၤမုၣ်န့ၣ် တဘျီညါဒုဒီး နတလိၣ်သူၣ်ကိၢ်သးဂီၤလၢၤဘၣ်နီၤ. ဘၣ်မနုၤအဃိလဲၣ်န့ၣ် ဖုကမၤန့ၢ်နၤဒ်သိးဒီး နကဲထီၣ်က့ၤဒ်သိးပှၤကူပှၤကညီလီၤနီၤ. တကးဒံးဘၣ်န့ၣ်ဒုလၢ နတၢ်ဆီတလဲသးဒ်သိးဂုၢ်ဆီတလဲသးန့ၣ်ဒုဒီး တအိၣ်လၢၤဘၣ်နီၤ. အဃိန့ၣ်တခီဒုဒီး နဟံးလီၤပှၤကညီသ့ၣ် တလိၣ်တၢ်နီတမံၤမံၤဧါ, ဖုကမၤဂ့ၤမၤဝါအံၤနၤခဲလၢာ်နီၤ. တဘျီဒုဒီး ဖဲလီၤဒုဒီး မ့မ့ၢ်လၢဖုသးပှၢ်န့ၣ်ဒုဒီး အဝဲ ဒ်သိးလၢအတၢ်စိတၢ်ကမီၤအကျါန့ၣ်မးနီၤ, အဝဲမၤလီၤန့ၢ်ဝဲဒၣ် ဒ်သိးတၢ်ပိာ်မုၣ်တဂၤန့ၣ်, ဒ်သိးမၤတမူထီၣ်က့ၤန့ၢ်ဝဲဒၣ်ဂုၢ်မုၢ်တဂၤန့ၣ်သုနီၤ, မၤဘျါက့ၤန့ၢ်ဝဲဒၣ်ဂုၢ်မုၢ်တဂၤန့ၣ် မၤဆီတလဲက့ၤန့ၢ်ဝဲဒၣ်ဒ်သိးအပဝးဒ်ပှၤကညီပဝးအသိးန့ၣ်သုနီၤ. တဖဲလီၤဒုဒီး တုၤမ့ၢ်လၢ ဖုယသ့းန့ၣ်ဒုဒီး ဒ်သိးမၤဆီတလဲက့ၤန့ၢ်ဝဲဒၣ်တၢ်ပိာ်မုၣ်တဂၤန့ၣ်ဝံၤလီၤဒီး တၢ်ပိာ်မုၣ်သနာ်က့ ဂုၢ်မုၢ်သနာ်က့ဒီး အဝဲက့ၤနီၣ်ထီၣ်က့ၤသးန့ၣ်နီၤ. က့ၤနီၣ်ထီၣ်က့ၤသးလီၤဒုဒီး ဖဲလီၤဒုဒီး အဝဲဒု တထံၣ်လီၤဝဲဒၣ်အဖုလၢၤဘၣ်နီၤ. တထံၣ်လီၤဝဲဒၣ်အဖုဘၣ်လီၤဒုဒီး ဖဲလီၤဒုဒီး ထံၣ်က့ၤဝဲဒၣ်လၢ အဖုန့ၣ်အတၢ်သံလံနီၤ, အဖုပၢ်န့ၣ် ဖုယသ့းန့ၣ်, ထံၣ်ကဒါဖုယသ့းန့ၣ် အတၢ်သံလီၤဒုဒီး မ့မ့ၢ်လၢအတၢ်ပိာ်ခွါတခီဒုဒီး အတၢ်န့ၣ်ဒု အတၢ်ပိာ်မုၣ်လီၤမၢ်ဝဲဒၣ်နံၤအါသီယံာ်လီၤဒုဒီး အဝဲဟဲကွၢ်ဝဲဖဲသရီန့ၣ်က့လီၤနၤ, ဟဲကွၢ်လီၤဒုဒီး ဖဲလီၤဒုဒီး မ့မ့ၢ်လၢ ဒ်သိးတၢ်ပိာ်မုၣ်န့ၣ်သုနီၤ, အဝဲကွၢ်လီၤဝဲဒၣ်အဖုလီၤဒုဒီး အဝဲဟီၣ်ဝဲဆၢကတီၢ်လီၤဒု မ့မ့ၢ်လၢတၢ်ပိာ်ခွါတခီဒု အဝဲဒုသူၣ်ကညီၤသးကညီၤဘၣ်ဝဲဒၣ်န့ၣ်, ဒီးတကးဒံးဘၣ်န့ၣ်ဒုဒီး ဖဲလီၤဒုဒီး အဝဲဒု မၤဘံးမၤဘၢယဝဲဒၣ်ဂုၢ်မုၢ်န့ၣ်သုနီၤ, မၤဘံးမၤဘၢယဝဲဒၣ်ဒ်သိး ဖုယသ့းန့ၣ်, ဘၣ်မနုၤအဃိလဲၣ်န့ၣ် တၢ်ဂုၢ်မုၢ်အီၤဒုအိၣ်တဂၤလီၤဒီး အိၣ်တဂၤမၤတသ့ဘၣ်နီၤ, တၢ်ပိာ်ခွါတဂၤဟဲမၤစၢၤလီၤဒုဒီး ဖဲလီၤဒုဒီး အဝဲသ့ၣ်မၤဘံးမၤဘၢ ဖုယသ့းလီၤဒုဒီး ဖဲလီၤဒုဒီး အတၢ်န့ၣ်ဒု ဒီးတၢ်အဲၣ်တီခံဂၤန့ၣ်သုနီၤ, အဝဲတဲလီၤဝဲသးန့ၣ် အံၤဒုဒီးတဘျီညါဒု သးတမုၢ်လၢ်လီၤလၢ နကဟဲက့ၤလၢပှၢ်အံၤပူၤလီၤဘၣ်မးနီၤ, ဘၣ်မနုၤအဃိလဲၣ်န့ၣ် လၢသးဂီၢ်န့ၣ်ဒုဒီး နမ့ၢ်ပှၤတဂၤလၢအရ့ဒိၣ်လီၤ, နမ့ၢ်ပှၤတဂၤလၢသးအဲၣ်အီၤလီၤမးနီၤ, ဒီးတဘျီဒုဒီး သးကက့ၤကိးနၤဒီး နကဘၣ်က့ၤအိၣ်ဂ့ၢ်လီၤသးလၢသးဒူသးသဝီသးဟံၣ်သးဃီနီၤ, ဒီးနကဘၣ်ဖျီက့ၤသးသး ဒ်သိးဖျီက့ၤလီၤသးမးနီၤ, ဖျီက့ၤလီၤသးဝံၤလီၤဒုဒီး ဖဲလီၤဒုဒီး နကဘၣ်အိၣ်လီၤစိၤလီၤဖဲ နကဘၣ်အိၣ်လီၤစိၤလီၤသးဖဲဖဲန့ၣ်လီၤ, နတလိၣ်ဟဲက့ၤအိၣ်လီၤဖဲဖဲအံၤဘၣ်. ဒီးဖဲန့ၣ်ဆၢကတီၢ်လီၤဒုဒီး တုၤမ့ၢ်လၢအဝဲ တဲဝဲတၢ်ပိာ်မုၣ်ဂၤန့ၣ်ဝံၤလီၤဒုဒီး ဂုၢ်မုၢ်ဝံၤလီၤဒု ဂုၢ်မုၢ်သနာ်က့တခီဒီး အဝဲဒု ဒ်သိးအပျိၢ်လဲအီၤက့ၤသးလၢပှၤကညီဝံၤလံက့လံမးနီၤ, ဖုယသ့းမၤပျိၢ်လဲက့ၤအီၤလၢပှၤကညီလံအဃိန့ၣ်တခီဒုဒီး အဝဲတလိၣ်သူၣ်ကိၢ်သးဂီၤလီၤတၢ်က့ဘၣ်နီၤ. ဒီးဖဲန့ၣ်ဆၢကတီၢ်လီၤဒုဒီး တုၤမ့ၢ်လၢအဝဲမၤဘူၣ်မၤဘါဒ်သိး မၤဘံၣ်မၤဘၢဖုယသ့းအီၤဒီးဝံၤလံအဃိန့ၣ်ဒု လၢအသရိာ်ဖိတဖျၢၣ်လီၤဒု အဝဲဒွဲၣ်ထီၣ်က့ၤဝဲဒၣ်န့ၣ်နီၤ, ဒွဲၣ်အူထီၣ်က့ၤဝဲလီၤဒုဒီး အဝဲစူးတီၢ်ဝဲဒၣ်လၢအဖုဂီၢ်န့ၣ်, စူးတီၢ်ဝဲဒၣ်လၢအဖုဂီၢ်လီၤဒုဒီး ဖဲလီၤဒုဒီး အဝဲပိာ်ထီၣ်က့ၤဝဲဒၣ်တၢ်ပိာ်ခွါတဂၤန့ၣ်ခံလီၤဒီး ဟဲက့ၤဝဲဒၣ်လၢ တၢ်ပိာ်ခွါတဂၤန့ၣ်အဟံၣ်လီၤနၤဧၢ. တုၤမ့ၢ်လၢဟဲက့ၤဝဲဒၣ်တၢ်ပိာ်ခွါတဂၤန့ၣ်ဟံၣ်တဘျီဒု ဖဲန့ၣ်ဘျီဒုဒီး မ့မ့ၢ်လၢတၢ်ပိာ်ခွါတဂၤန့ၣ် အမိၢ်ပၢ်တခီဒုဒီး အတၢ်ဒိးတ့ဒိးဖျီက့ၤအီၤန့ၣ်, ဒိးတ့ဒိးဖျီက့ၤအီၤလီၤဒုဒီး မ့မ့ၢ်တၢ်ပိာ်မုၣ်လၢအဝဲကွၢ်တၢ်ပိာ်ခွါတဂၤန့ၣ်သုနီၤ, ဒီးလၢခံလီၤဒုဒီး အဝဲဒ်သိး တူၢ်ဝဲဒၣ်တၢ်ဆါနးနးကလဲာ်မးနီၤ, ဘၣ်မနုၤအဃိလဲၣ် ခီဖျိလၢအဝဲအဲၣ်ဘၣ်တၢ်ပိာ်ခွါတဂၤ တၢ်ပိာ်ခွါတဂၤန့ၣ် တအဲၣ်လီၤဘၣ်အဃိန့ၣ်ဒု ဒ်သိးဒု အဝဲသးတၢ်ဆါအိၣ်ယၤသုလၢအကျိၤအကျဲန့ၣ်ဒု, ဒီးလၢခံလီၤဒုဒီး အဝဲဒု တၢ်န့ၣ်ဒု တၢ်တဲအပိၢ်န့ၣ် အဝဲသံက့လီၤမးနီၤ, ခီဖျိလၢအဝဲအဲၣ်တခီတၢၤတၢ်ပိာ်ခွါတဂၤန့ၣ်ဒု အဲၣ်ဝဲတုၤလၢအသံလီၤနၤ, တၢ်ပိာ်ခွါတဂၤန့ၣ် သနာ်က့တခီဒု အတၢ်တအဲၣ်လီၤယဘၣ်နီၤ, တအဲၣ်ဘၣ်တကးဒံးဘၣ်န့ၣ်ဒုဒီး လၢခံလီၤဒုဒီး တုၤမ့ၢ်လၢအမိၢ်အပၢ်ဖျီက့ၤအီၤဝံၤလီၤဒု မၤဂ့ၤမၤဝါန့ၢ်အသ့ၣ်ခံဂၤန့ၣ်ဝံၤလီၤဒုဒီး ဖဲလီၤဒု အဝဲသ့ၣ်ခံဂၤန့ၣ် က့ၤကဲအီၤဂ့ၤဒီမိၢ်ဝၤန့ၣ်နီၤ. တုၤမ့ၢ်လၢက့ၤကဲအီၤဂ့ၤဒီမိၢ်ဝၤတဘျီဃီလီၤဒုဒီး ဖဲလီၤဒုဒီး အဝဲသ့ၣ်ခံဂၤန့ၣ် အဲၣ်လီၤကွံလီၤက့ၤအသးဂ့ၤမး, အဲၣ်လီၤကွံလီၤအသးတုၤဒၣ်လဲာ်လၢ အဝဲထီၣ်ဖိန့ၣ် ထီၣ်ဖိဝဲဒၣ်တတၢတဂၤနီၤ, အဝဲထီၣ်ဖိဝဲဒၣ်ဖိမုၣ်ဖိနီၤ, တကးဒံးဘၣ်န့ၣ်ဒုဒီး အမါန့ၣ်ဒုဒီး အဝဲဒု ဖုယသ့းမၤပျိၢ်လဲက့ၤအီၤလၢအဝဲကဲဒၣ်ပှၤကညီအဃိန့ၣ်ဒု အဝဲက့ၤကဲအီၤဝဲက့ၤဝဲဒၣ်လၢဂုၢ်တသ့လၢၤဘၣ်နီၤ, တုၤဒၣ်လဲာ်လၢအဖိအိၣ်ဒၣ်လဲာ်န့ၣ်ဒုဒီး အဝဲကဲဝဲဒၣ်ပှၤကညီဖိလီၤနီၤ, တကဲဒၣ်ဂုၢ်ဖိလၢၤဘၣ်. အဃိန့ၣ်တခီဒုဒီး ဖဲလီၤဒု တုၤမ့ၢ်လၢဒီမိၢ်ဝၤခံဂၤန့ၣ်ဒုဒီး ထီၣ်ပှၢ်အိၣ်လီၤဒံၣ်ဖိလီၤဒုဒီး လီၤကွံလီၤက့ၤသးလီၤဒီးကတၢၢ်ဖဲယံလီၤနီၤ. အဃိန့ၣ်တခီ တၢ်တဲဖိတဖျၢၣ်ဒုကတၢၢ်ဝဲဖဲယံလီၤ. ဒီးတၢ်တဲဖိတဖျၢၣ်တခီဒု မ့ၢ်တလၢမ့ၢ်တပှဲၤမ့ၢ်လီၤတဲာ်မ့ၢ်ကမၣ်တခီဒီး ဃ့ဝံသးစူၤဘၣ် ပှၤဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ. ဒီးပှၤဒိကနၣ်တၢ်ဖိမုၢ်ဂၤဖးတံၢ် ကိးဒံနီၢ်ဂၤဒဲးနီၤ ကအိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒုၣ်ပူၤဒါ နၤလၢအဂ့ၤ တၢ်ဘျုး.